ဂီၤလၢဂ့ၤကိးဂၤဒဲးလီၤ. 2023 နံၣ် ကဲစိာ်န့ၢ်သုတၢ်သူၣ်ခုသးခု တၢ်ဆိၣ်ဂ့ၤဆိၣ်ဝါအါလၢယွၤ မ့ၢ်တၢ်ဆၢဂ့ၤဆၢဝါဘၣ်သုလီၤ. ဖဲပထံၣ်ဘၣ်လၢသရိာ်အိၣ်ခံဖျၢၣ်နီၤ, သရိာ် လၢလၢဒိၣ်တဖျၢၣ်အမ့ၢ်ဧါ, လၢဒိၣ်တဖျၢၣ်ဒီးလၢဆီထံသီတဖျၢၣ်, ယဘၣ်တၢ်ကွဲမုာ်ယၤလၢပသရၣ်ဒိၣ် တၢ်ဘျုးဒိၣ်မးလီၤ. ကဲ ယၤန့ၣ် ယတၢ်သိၣ်လိန့ၣ် တၢ်ဂ့ၢ်မိၢ်ပှၢ်ဒုး လံာ်စီဆှံအဆၢသ့ၣ်တဖၣ် သုမၤလိဘၣ် ဆိကမိၣ်လၢတဂီၤညါ Bible study သ့ၣ်တဖၣ်ဒီး သုကနၢ်ဟူဘၣ်အါမးအီၤနီၤ. ခဲမုၢ်ဆ့ၣ်ခဲတဆံး သုကနၢ်ဟူဘၣ်အီၤလီၤ. ခဲအံၤန့ၣ် လၢမုၢ်တဂီၤညါအံၤ တၢ်ဟ့ၣ်တၢ်သိၣ်လိခီၣ်ထံးတၢတဂီၤန့ၣ် ယပာ်လီၤယတၢ်ဂ့ၢ်မိၢ်ပှၢ်မနုၤလဲၣ်န့ၣ် ထီထီၣ်ဆူၣ်ထီၣ်ချ့ထီၣ်န့ၢ်ဒံး မဟိတနံၤ, ထီထီၣ်န့ၢ်ဒံး မုၢ်ဂၤကတနံၤ, ဆူၣ်ထီၣ်န့ၢ်ဒံး မဟိတနံၤ, ချ့ထီၣ်န့ၢ်ဒံး လၢအပူၤကွံာ်. အဝဲန့ၣ်မ့ၢ်ယတၢ်ဂ့ၢ်မိၢ်ပှၢ်လၢမုၢ်တဂီၤညါအံၤ လၢက့ၤခီယနီၤလီၤန့ၣ်လီၤ. သုနၢ်ဟူဘၣ်ယကလုၢ်ဂ့ၤဘၣ်စရီနၤမ့ၢ် ပဟီၣ်ခိၣ်ဒီဖျၢၣ်ညါ Olympic တၢ်လိာ်ကွဲ ပကတဲလၢ World Olympic အ motto န့ၣ် မ့ၢ်ဝဲဒၣ် higher, stronger and swifter, higher, stronger and faster နီၤ, swifter လၢ faster န့ၣ် ဒ်သိးသိးလီၤ. ဘၣ်ဆၣ်မ့မ့ၢ်ခဲအံၤအီၤန့ၣ် အဝဲသ့ၣ်မ့ၢ်လဲၤလီၤဝဲဒၣ်တၢ် motto တစဲးအီၤနီၤ, တဲဝဲဒၣ်လၢ togetherness, togetherness, စၢဖှိၣ်ထၢဖှိၣ်ပာ်ဖှိၣ်လိာ်က့ၤသး, ဟီၣ်ခိၣ်တဘ့ၣ်အံၤန့ၣ် ကဲလီၤမုၢ်လီၤဖးဝဲန့ၣ် ကဲပှၤမၤက့ၤလၢ ပဘၣ်ထၢဖှိၣ်စၢဖှိၣ်က့ၤ togetherness, အဝဲန့ၣ်မ့ၢ်ဝဲဒၣ် တၢ်ဂ့ၢ်မိၢ်ပှၢ်အသီလၢခံတခါအီၤနီၤ. ဘၣ်ဆၣ်တဂီၤညါန့ၣ် ယကတဲလၢ World Olympic အ motto လၢမ့ၢ်ဝဲဒၣ် higher, stronger and faster အီၤနီၤ. လၢခံတခါန့ၣ် ယကတဲက့ၤ togetherness အီၤန့ၣ် လၢခံတခါအီၤနီၤ. တမံၤတမံၤန့ၣ် တုၤပစၢဖှိၣ်ပာ်ဖှိၣ်ထီၣ်ပသးန့ၣ် တၢ်မၤကဲထီၣ်ဝဲဒၣ်တမံၤမံၤန့ၣ်လီၤ. တဲတနွံတဘျီန့ၣ် တနွံယဲၢ်ဘျီနီၤ ယသိၣ်လိလံာ်စီဆှံလၢကီၢ်အမဲရကၤ ပဒီပုၢ်ဝဲၢ်တဖုတၢ်ပာ်ဖှိၣ်ထီၣ်သး, ဒီးလၢကီၢ်အဲကလံးအတၢ်ပာ်ဖှိၣ်ထီၣ်သး, ပဒီပုၢ်ဝဲၢ်လၢကီၢ်ယူရပၤသ့ၣ်တဖၣ်, ဒီးပဒီပုၢ်ဝဲၢ်လၢ Sydney သ့ၣ်တဖၣ်, ပဒီပုၢ်ဝဲၢ်လၢ Melbourne သ့ၣ်တဖၣ်, ဒီးပဒီပုၢ်ဝဲၢ်လၢလွဲၢ်ကီၢ်သ့ၣ်တဖၣ်, တနွံတဘျီန့ၣ် ယသိၣ်လိအဝဲသ့ၣ်မုၢ် တၢ်လီၢ်ယဲၢ်တီအံၤနီၤ. ဖဲပမၤသကိးဘၣ် ပပာ်ဖှိၣ်လီၤပသးန့ၣ် ပမၤသကိးဘၣ်တၢ်လီၤ. တုၤပမၤသကိးဘၣ်တၢ်န့ၣ် တၢ်ကဲထီၣ်ဝဲဒၣ်အါမံၤအါမံၤစ့ၢ်ကီးလီၤ. လၢမုၢ်ဂၤကတနံၤ မဟိတနံၤန့ၣ် ပမၤတ့ၢ်တၢ်လၢအဖီလာ်သ့ၣ်တဖၣ်ဒ် တၢ်မၤဂ့ၤမၤစၢၤတၢ်, ပကဲပကဘၣ်မၤဂ့ၤမၤစၢၤတၢ်အါထီၣ်ထီထီၣ်လီၤ. Mother Teresa အီၤန့ၣ် တဲဝဲဒၣ်ဒ် Mother Teresa လၢပှၤအါဂၤသ့ၣ်ညါအီၤနီၤ, တဲဝဲဒၣ်လၢ စုတၢ်မၤဂ့ၤမၤစၢၤတၢ်န့ၣ် ဂ့ၤန့ၢ်ဒံးနီၣ်ဖံးတၢ်ထုကဖၣ်. အဝဲတဲဝဲဒၣ်လၢ အိၣ်ထဲပဘါထုကဖၣ်တၢ်လၢပနီၣ်ဖံးအိၣ်န့ၣ် ဂ့ၤမးအိၣ်, ဘၣ်ဆၣ်သနာ်က့ အဝဲတဲဝဲဒၣ် တၢ်လၢအဂ့ၤန့ၢ်တၢ်ဝဲအီၤန့ၣ် တဲဝဲဒၣ် စုတၢ်မၤဂ့ၤမၤစၢၤတၢ်န့ၣ် ဂ့ၤန့ၢ်ဒံး နီၣ်ဖံးတၢ်ထုကဖၣ်န့ၣ်လီၤ. တဂီၤညါန့ၣ် ပကမၤလိသကိးလံာ်စီဆှံအဃိသတးဒီး ယဃ့ကညးလၢပှၤကဖးန့ၢ်လံာ်စီဆှံတဂၤအီၤန့ၣ် မ့ၢ်မတၤကဖးတဲတဘၣ်အီၤမ့ၢ် လံာ်ကတိၤဒိ 14 ဆၢဖိ 23 ဘၣ်န့ၣ်, အိၣ်သးစူၤဖးတဂၤအီၤန့ၣ် လံာ်ကတိၤဒိ 14 ဆၢဖိ 23. သရၣ်ဒိၣ် နကမၢမတၤဖးလဲၣ်န့ၣ်, ပှၤလၢအိၣ်ဘူးလၢ microphone န့ၣ်. ကတိၤဒိ လံာ်ကတိၤဒိ အဆၢဒိၣ် 14 အဆၢဖိ 23. မၤတၢ်ဖံးတၢ်ခဲလၢာ်န့ၣ် အိၣ်ဒီးအဘျုးလီၤ. မ့မ့ၢ်ဘျုးတၢ်ကတိၤန့ၣ် ဘၣ်ဃးထဲလၢတၢ်ဖှီၣ်တၢ်ယာ်လီၤ. မ့ၢ် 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 ထဲဘျုးတၢ်ကတိၤဒုး, ပတဲပကတိၤတၢ်ကတိၤတၢ်တမၤနီတဘျီဒုး, အိၣ်ဒၣ်ပတၢ်ဆၢကတီၢ်လၢကလီကလီဒ်အံၤလီၤ. ပကတိၤအီၤလီၤဘၣ်နီၤ, ဒီးပဘၣ်ဘါထုကဖၣ်အီၤလီၤ. ဘါထုကဖၣ်ဝံၤကတိၤဝံၤဒီးမၤနီၢ်ကီၢ်လီၤ. နမ့ၢ်တမၤဒုးတၢ်မၤတကဲထီၣ်နီတဘျီဘၣ်. အဃိန့ၣ် Mother Teresa တၢ်ကတိၤဝဲန့ၣ်ဒီး ယဲယပာ်သူၣ်ပာ်သးမၤအီၤ, စုတၢ်မၤဂ့ၤမၤစၢၤတၢ်န့ၣ် ဂ့ၤန့ၢ်ဒံးနီၣ်ဖံးတၢ်ထုကဖၣ်န့ၣ်လီၤ. တၢ်ထုကဖၣ်ဒုးအကါဒိၣ်အီၤလီၤ. ပှၤတၢ်တဲဝဲဒၣ် when we work, we work. When we pray, God works. ဖဲပကျဲးစၢးမၤတၢ်န့ၣ် ပမၤအီၤလီၤ. ဘၣ်ဆၣ်သနာ်က့ တုၤပဘါထုကဖၣ်တၢ်အီၤန့ၣ် ကစၢ်ယွၤကမၤတၢ်လီၤ. ကစၢ်ယွၤမ့ၢ်မၤတၢ်ဒီး လီၤဘီလီၤမုၢ်လီၤ. ကစၢ်ယွၤမ့ၢ်မၤတၢ်န့ၣ် လီၤဆီဘၣ်နီၤ. အဃိန့ၣ် ပကဘၣ်ဘါထုကဖၣ်အီၤလီၤ, ပကဘၣ်မၤတၢ်အီၤလီၤ. လၢညါခီပဒီပုၢ်ဝဲၢ်သ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဒီးတၢ်ဃံၢ်မှံဟးဖျိး လၢယကဲ Commissioner အခါန့ၣ် ကီၢ်ခွံဘ့ၣ်, မ့ၢ်တဂၤပကီၢ် 17 ဘ့ၣ်န့ၣ် ကီၢ်ခွံဘ့ၣ်န့ၣ် ဘၣ်ကွၢ်ဆၢၣ်မဲာ်လၢတၢ်ဒုးတၢ်ယၤ တၢ်ဃံၢ်မှံဟးဖျိး တၢ်တုၤလီၢ်တုၤကျဲဘၣ်နီၤ. ဖဲန့ၣ် NGO သ့ၣ်တဖၣ်မၤစၢၤတၢ်အါမးလီၤ. ဖဲန့ၣ်န့ၣ် IDP ပှၤလၢဘၣ်ဃံၢ်မှံဟးဖျိးလၢထံလီၢ်ကီၢ်ပူၤသ့ၣ်တဖၣ် အါမးအဆၢကတီၢ်န့ၣ် ပဝဲ Croatia ခိၣ်နၢ်သ့ၣ်တဖၣ် ပဆှၢတၢ်ကမံးတံာ်, ကမံးတံာ်မၤတၢ်သ့ၣ်တဖၣ် သုးတၢ်ကျဲၤတၢ် ပကျဲၤသကိးလီၤ. ဒီးပဘၣ်ထွဲ ပဆဲးကျိးပသးလၢထံဂၤကီၢ်ဂၤ ပမၤဘူၣ်မၤတီၢ်တၢ်သ့ၣ်တဖၣ်အိၣ်အါမးလီၤ. ဘၣ်ဆၣ်သနာ်က့န့ၣ် ပလဲၤမၤစၢၤန့ၢ်တၢ်တဆၢတမှဲးအိၣ်လီၤ. ပတၢ်ဟ့ၣ်သ့ၣ်တဖၣ်န့ၣ် ပဟ့ၣ်လီၤလၢကျဲဟါမၢ်တနီၤ, လၢကလဲၤတုၤလၢပှၤဘၣ်ကီဘၣ်ခဲနီၢ်နီၢ်အိၣ်သ့ၣ်တဖၣ်န့ၣ် အိၣ်တုၤအတဆၢတမှဲးလီၤ. ဒီးယထံၣ်လၢတမ့ၢ်ကျဲလၢ effective ကဲၣ်ဆိးဘၣ်. အဃိသတးဒီးယတဲတၢ်ဝဲန့ၣ် ပကဘၣ်ဘါထုကဖၣ်လီၤ. ဖဲပမၤတၢ်န့ၣ် ပမၤအီၤလီၤ. ဘၣ်ဆၣ်သနာ်က့ ပမ့ၢ်ဘါထုကဖၣ်တၢ်န့ၣ် ကစၢ်ယွၤကကျဲၤတၢ်လီၤ. တုၤမ့ၢ်ကစၢ်ယွၤ ယတဲကစၢ်ယွၤဒ် ကစၢ်ယွၤဧၢ, ဖဲပမၤစၢၤဒ်သ့တၢ်တဆၢတမှဲးအိၣ်လီၤ. ဘၣ်ဆၣ်န့ၣ်နမ့ၢ်မၤစၢၤဒ် ကတုၤလီၤတီၤလီၤဘၣ်နီၤ. အဃိန့ၣ် ကစၢ်ယွၤသုးတၢ်ကျဲၤတၢ်, ဒီးယနာ်လၢကစၢ်ယွၤစံးဆၢပတၢ်ထုကဖၣ်လီၤ. ပှၤအါဂၤဘါထုကဖၣ်တၢ်လၢဟီၣ်ခိၣ်ဒီဘ့ၣ်ညါ, အဃိန့ၣ် ပကီၢ်ခွံဘ့ၣ်အံၤန့ၣ် ကယီကယီန့ၣ်ဒီး ဘၣ်လီၢ်ဘၣ်စးက့ၤ, ဒီးပှၤတုၤလီၤတုၤကျဲသ့ၣ်တဖၣ်န့ၣ် သုးသးဆူထံကီၢ်ခံဘ့ၣ်တဘ့ၣ် ဝံၤထံကီၢ်သၢဘ့ၣ်တဘ့ၣ်, ကဲကစၢ်ကျဲၤတၢ်လီၤလိၢ်လီၤလးဘၣ်နီၤ. ခဲပထံၣ်ဝဲလၢပပှၤကလုာ်လဲၤတုၤလၢထံဂၤကီၢ်ဂၤဘၣ်လီၢ်ဘၣ်စးအါမးစ့ၢ်ကီးန့ၣ်လီၤ. ခဲကနံၣ်က့ဒီး ပဘၣ်ကွၢ်ဆၢၣ်မဲာ်ကဒီးလီၤ. တၢ်သ့ၣ်တဖၣ်န့ၣ် အိၣ်ဒၣ်ပကဘၣ်ဘါထုကဖၣ်ဝံၤဒီး မ်ဟ့ၣ်လီၤပတၢ်မၤစၢၤသ့ၣ်တဖၣ်, သုဝဲစ့ၢ်ကီးသုကဘၣ်မၤအီၤလီၤဘၣ်နီၤ. ယနာ်လၢသုမၤအါမးလီၤ. လၢညါခီန့ၣ် ပှၤဘၣ်ကီဘၣ်ခဲလၢရခၢၣ်ကီၢ်, ပဃ့ဘါထုကဖၣ်တၢ် လၢ Cold Church န့ၣ် ဖဲန့ၣ်အခါန့ၣ် သရၣ်ဒိၣ် Weldon အဝဲတဲဘၣ်ပှၤဒ်အံၤ, အဝဲတဲယၤဒ်သရၣ်, အိၣ်ဒၣ်ပကဃ့ဘါထုကဖၣ်လၢနၤ ပတမၤတၢ်နီတမံၤဒၣ်, မ့ၢ်အီၤလီၤ. တၢ်ဝဲန့ၣ် ပဃ့ဘါထုကဖၣ် ပကဘၣ်မၤတၢ်တမံၤမံၤအီၤလီၤ. ဒီးအဝဲကိးလီၤယၤဒီး လၢဝ့ၢ်တကူၣ်ပှၤလၢသ့ၣ်ညါဝဲ ပှၤလၢယသ့ၣ်ညါသ့ၣ်တဖၣ် ပလဲၤအိၣ်သကိးတဆံးတဆံးတဆံး, ဒီးပမၤန့ၢ်တၢ်မၤဆိကျိၣ်စ့ဖိ တၢ်ကူတၢ်ကၤသ့ၣ်တဖၣ် ပှၤဆှၢ လၢ Cold Church န့ၣ် ပှၤဆှၢတၢ်ကူတၢ်ကၤအဘူးသ့ၣ်တဖၣ်, လၢခံပလဲၤဟ့ၣ်လီၤဘၣ်နီၤ ပဆှၢလီၤဆူရခၢၣ်ကီၢ်, ပပှ့ၤဃုသူၣ်ဃုသးတၢ်မနုၤမတၤသ့ၣ်တဖၣ်န့ၣ် ကဲဘျုးကဲဖှိၣ်အါမးလီၤ. အဝဲန့ၣ်ဒီး ယၤယအဲၣ်ဒိးတဲလၢ ပကဘၣ်မၤခံခါလီၤလီၤလီၤ တၢ်ထုကဖၣ် ခဲသုဒုၣ်တၢ်အီၣ်တၢ်အီ သုဘါထုကဖၣ်တၢ်, တၢ်ဝဲန့ၣ်ကစၢ်ယွၤကမၤတၢ်လီၤ. တုၤပဘါထုကဖၣ်န့ၣ် ကစၢ်ယွၤကမၤတၢ်လီၤ. တကးဒံးဘၣ် တုၤပမၤတၢ်န့ၣ် တၢ်မၤကကဲလီၤတမံၤမံၤလီၤ. ပစုတၢ်မၤတၢ် ပကဘၣ်မၤအီၤလီၤဘၣ်နီၤ. တၢ်လၢမုၢ်ဂၤကတနံၤန့ၣ် ပမၤဘၣ်ဃးလၢ ပဖးလံာ်စီဆှံအီၤလီၤ. ပဘါထုကဖၣ်တၢ် ပကဘၣ်မၤအါလီၤဂ့ၤထီၣ် ခဲတနံၤညါသုစးထီၣ်လၢတၢ်ထုကဖၣ် သုတၢ်မၤဂ့ၤမၤစၢၤသ့ၣ်တဖၣ်ဝဲ ပကဘၣ်မၤစ့ၢ်ကီးတၢ်ထုကဖၣ် တၢ်ဖးလံာ်စီဆှံအီၤလီၤ. ပကဘၣ်ထီထီၣ်ဒ်န့ၣ် လၢမုၢ်ဂၤကတနံၤဘၣ်နီၤ တၢ်ဘၣ် ပှၤတၢ်ကွဲးဒၣ်စံးဝဲဒၣ် dirty Bible, clean life. လံာ်စီဆှံလၢနဖီၣ်တဘ့ၣ်န့ၣ် မ့ၢ်ဘၣ်အၢဘၣ်သီန့ၣ် နတၢ်အိၣ်မူကကဆှီလီၤ ဝဲဒၣ်. လံာ်စီဆှံလၢနဖီၣ်တဘ့ၣ်န့ၣ် မ့ၢ်ကဆှဲကဆှီန့ၣ် နတၢ်အိၣ်မူကဘၣ်အၢဘၣ်သီလီၤ ဝဲဒၣ်. Clean Bible, dirty life. လံာ်စီဆှံတဘ့ၣ်နပာ်ဃာ်လၢ plastic ထၢၣ်ပူၤ လၢဘံၣ်ဒိၣ်ပူၤ ကကနန နတလဲၤဖီၣ်မၤဘူးအီၤနီတစဲးဘၣ်. နတဖးအီၤနီတဘျီဒီး အဝဲသီသံၣ်ဘှဲန့ၣ် နလံာ်စီဆှံမ့ၢ်သီသံၣ်ဘှဲဒီး နတၢ်အိၣ်မူကလီၤလံၤလီၤ. မ့ၢ်တၢ်ကတိၤတဘီန့ၣ် အဃိန့ၣ် လၢနံၣ်သီလါသီန့ၣ် ပကမၤအါထီၣ်ပတၢ်ဖးလံာ်စီဆှံ ယထံၣ်လၢလံာ်စီဆှံန့ၣ် အဝဲမ့ၢ်ဝဲဒၣ် လၢပဆၢကတီၢ်ခဲအံၤန့ၣ်မ့ၢ်နီၤ အဝဲကဟ့ၣ်ပှၤတၢ်ဂံၢ်တၢ်ဘါလၢ ပကကွၢ်ဆၢၣ်မဲာ်တၢ်ကီတၢ်ခဲသ့ၣ်တဖၣ် ကဟ့ၣ်ပှၤတၢ်နဲၣ်ပကျဲ လၢပကဘၣ်မၤတၢ်မနုၤလဲၣ်. ခဲနကဘၣ်မၤမနုၤလဲၣ်န့ၣ် တလီၤလီၤန့ၣ် နတဲတဘၣ်လၢၤ ဟီၣ်ခိၣ်တဘ့ၣ်တဘ့ၣ်ဘူၣ်သးခဲ မ့ၢ်ပကဘၣ်မၤမနုၤမနုၤ ပကဘၣ်လဲၤဖဲလဲၣ်ဖဲလဲၣ် တဲတဘၣ်လၢၤဘၣ်. ဘါထုကဖၣ်လၢကစၢ်ယွၤ အံၤကဘၣ်မၤမနုၤလဲၣ်. နဖးလံာ်စီဆှံန့ၣ် ကစၢ်ယွၤကနဲၣ်နၤကျဲ ကစၢ်ယွၤကဟ့ၣ်နၤတၢ်ဂံၢ်တၢ်ဘါလၢနကကွၢ်ဆၢၣ်မဲာ် တၢ်သ့ၣ်တဖၣ်န့ၣ် ကဟ့ၣ်နၤသးတၢ်ဃူတၢ်မုာ် ကဟ့ၣ်နၤ တၢ်အိၣ်မူလၢအကဆှီ ပလိၣ်ဘၣ်လံာ်စီဆှံလီၤ. ပလၢနံၣ်သီလါသီန့ၣ် ပကဖးလံာ်စီဆှံအါန့ၢ်ဒံးမုၢ်ဂၤကတနံၤ ဒီးလၢခံတခါန့ၣ် ပကမၤအါထီၣ်ပတၢ်မၤတၢ်သးခုကစီၣ် သရၣ်ဖးဒိၣ် Charles Spurgeon အဝဲစံးဝဲဒၣ်ဒ်အံၤ, ပှၤခရံာ်ဖိတဂၤလၢတစ့ၣ်ဝ့ၣ်စါ, ပှၤခရံာ်ဖိတဂၤလၢတသးစဲဒီး တဘၣ်ယိၣ်ဘၣ်ဘီတၢ်လၢပှၤသးသမူလၢလီၤမၢ်သ့ၣ်တဖၣ်န့ၣ် တမ့ၢ်ပှၤခရံာ်ဖိဒံးဘၣ်. တမ့ၢ်ပှၤခရံာ်ဖိတံၢ်နီၢ်တဂၤဒံးဘၣ်. သးသမူလၢလီၤမၢ်သ့ၣ်တဖၣ်န့ၣ် နတပာ်သူၣ်ပာ်သးလၢတၢ်နီတမံၤဘၣ်. နတသးကညီၤဘၣ်န့ၣ် အဝဲန့ၣ်တမ့ၢ်ဒံးဘၣ်. ဖဲအပူၤကွံာ်တနွံန့ၣ် ပှၤကိးယၤလၢ ဖးအၣ်, သရၣ်ဧၢ, ပကလဲၤစံၣ်တဲၤတဲလီၤတၢ်လၢဃိာ်ပူၤ, ပကလဲၤဒီအီၣ်ပှၤဃိာ်ဖိသ့ၣ်တဖၣ်လၢကသူ လၢဖးအၣ်, ပလဲၤလီၤ. ကစၢ်ဘျုးဖှိၣ်ပလဲၤဒီး ယဖိခွါလဲၤလၢယၤအီၤလီၤ, ယဖိခွါလဲၤသးဝံၣ်တၢ်အီၤလီၤ. သရၣ် အဲၣ်လီၤလးအီၤန့ၣ် အဝဲသးဝံၣ်တၢ်သ့ဝံၤ ခဲမုၢ်ဂၤကတနံၤ ပှၤလဲၤကိးဘၣ်က့ၤတဘၣ်အီၤနီၤ. ခဲမုၢ်ဂၤကတနံၤ ပကနုာ်လီၤလၢထီၣ်ဖးဒိၣ်နီၤ, ပကနုာ်လီၤလၢထီၣ်ဖးဒိၣ်, လၢထီၣ်ဖးဒိၣ်တဘျီပှၤအိၣ် 7,000, န့ၣ် ပကးတန့ၢ်ကစီၣ် 7,000 န့ၣ် ကလီၢ်လၢအကလၢာ်လၢအကယၤအဃိဒၣ်ဒီး ပှၤခိၣ်ပှၤနၢ်လၢဖးအၣ် ပှၤဘျၢထံ ကညီဘျၢထံဝဲတဲသရၣ်ဧၢ ပမၤတန့ၢ်လီၤ ပှၤ 7,000 အဃိန့ၣ် ပကမၤလၢအဆံတဖျၢၣ် လၢပှၤအိၣ် 300 တဖျၢၣ်အီၤနီၤ. ခဲမုၢ်ဂၤတနံၤညါ ပလဲၤဖဲ 300 တဖျၢၣ်, ခဲမုၢ်ဂၤကတနံၤန့ၣ် ပသးမၤလၢအဒိၣ်တဖျၢၣ်, အဃိန့ၣ် ပကဘၣ်ပာ်ဖှိၣ်လီၤပသး. ယကွဲးဆိဘၣ်စၢၤ ယဖိဒိၣ် သရၣ် အဲၣ်လီၤလး အဝဲခဲသးဝံၣ်တၢ်အီၤနီၤ, အဝဲသးဝံၣ်တၢ်သ့ ဒီးပကလဲၤဒီးကသူတၢ်ဖိ, ပမ့ၢ်မၤထဲတဂၤလွံၢ်ကလီၢ်ယဲၢ်ကလီၢ်ဝဲန့ၣ် န့ၣ်မးဧၢ, ဒ်န့ၣ်ဖးအၣ်တၢ်အိၣ်ဖှိၣ်ဒီးကမၤသကိးတၢ် ပမၤတၢ်လၢ Gideon, Gideon ပှၤကိးလၢ Gideon သမ္မာကျမ်းစာအသင်းမ့ၢ်နီၤ, ပှၤမၤသကိးတၢ်လီၤ. တနံၤညါပကလဲၤမၤ ပလဲၤမၤဖဲန့ၣ် ခဲမုၢ်ဂၤပကမၤဖဲန့ၣ်လီၤ. အဃိသတးဒီး ပလဲၤတဲတၢ်သးခုကစီၣ် ယဲဝဲဟ့ၣ်အတၢ်ခွဲးတၢ်ယာ်လၢယကစံၣ်တဲၤတဲလီၤတၢ် ခရံာ်အိၣ်ဖျဲၣ်အတၢ်ကစီၣ် ယဟ့ၣ်ခီဟ့ၣ်နီၤလီၤ. ပှၤလၢအသ့ၣ်ညါကစၢ်ယ့ၣ်ၡူးခရံာ်အမံၤန့ၣ် ပှၤတမုာ်ကဒိၣ်ထီၣ်ထီထီၣ်လီၤ. ပှၤလၢကစၢ်ကမၤလၤမၤကပီၤလီၤ. ကစၢ်ယ့ၣ်ၡူးခရံာ်အမံၤန့ၣ်တၢ်မနုၤလဲၣ်န့ၣ် ယတဲဝံၤ ဝံယၡါယၤ 9 ဆၢဖိ 6 န့ၣ်, ဒီးကစၢ်ယ့ၣ်ၡူးခရံာ်အမံၤအဂၤတခါန့ၣ် Emmanuel, ယွၤအိၣ်ဒီးပှၤလီၤ. ယလဲၤဟ့ၣ်ဂံၢ်ဟ့ၣ်ဘါပှၤဃိာ်ဖိသ့ၣ်တဖၣ်, ခဲမုၢ်ဂၤတနံၤသးပကမၤလီၤမ့ၢ်နီၤ. အဃိန့ၣ် အဝဲန့ၣ်န့ၣ် ပမၤတၢ်သးခုကစီၣ်န့ၣ် ပကဘၣ်မၤ, ဒီးယဲယလဲၤမၤ, တနံၤညါန့ၣ် ယလဲၤမၤတၢ်သးခုကစီၣ်လၢသဝီဆံးဆံးဖိတဖျၢၣ်, သဝီဖိလၢပှၤသုးလီၢ်သုးကျဲအီၤနီၤ. ယလဲၤမၤဖဲန့ၣ်ဒီး တၢ်အိၣ်ဖှိၣ်သရၣ်သးခုဒိၣ်မး, ယတဃုထၢလၢတၢ်လီၢ်အဒိၣ်ဘၣ်, ယဃုထၢတၢ်လီၢ်အဆံးပူၤတခါန့ၣ် ယလဲၤသဝီဖိန့ၣ်, ဒီးယထံၣ်ပှၤပယီၤဖိတဂၤ, အပယီၤဖိန့ၣ် အဝဲအသးပှၢ်လံ, ဟဲအိၣ်သကိးတၢ်အိၣ်ဖှိၣ်သရၣ် ယတဲအီၤတၢ်သးခုကစီၣ်, အဝဲစူၢ်က့ၤနာ်က့ၤလီၤ, စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်, ဒီးအမါန့ၣ် အခိၣ်ကိၢ်တစဲးအိၣ်, အမါဒၣ်န့ၣ် အဝဲတဲဒၣ် သရၣ်ဧၢ, အဝဲန့ၣ် မတော်တဆ ဘၣ်နီၤ, မပြောကောင်း မဆိုကောင်း အဝဲတဲ မပြောကောင်း မဆိုကောင်း, ယမါတဂၤမ့ၢ်သံဒ်ဂၤန့ၣ်, ယမါမ့ၢ်သံခဲမုၢ်ဆ့ၣ်တနံၤ ယနုာ်လီၤလၢပှၤခရံာ်ဖိလီၤက့ၤဒီး ယနာ်သုတၢ်သုကစၢ်ယွၤလံ. ဘၣ်ဆၣ်ယမါန့ၣ်ဒီး အဝဲခဲတဘၣ်သူၣ်ဘၣ်သးဒံးအဃိသတးဒီး ယမါတဘၣ်ဒံးဘၣ်. တၢ်လၢယအဲၣ်ဒိးတဲန့ၣ် ပကဘၣ်မၤတၢ်သးခုကစီၣ်လီၤ, ပကဘၣ်သးကညီၤသးသမူလၢလီၤမၢ်သ့ၣ်တဖၣ်လီၤ. ဒီးမဃိတနံၤန့ၣ် ပတၢ်ပာ်သူၣ်ပာ်သး လၢတၢ်စၢဃာ်ပှၤဂၤအတၢ်ကမၣ်, တၢ်သူၣ်က့ၣ်သးကါ, တၢ်ကတိၤတၢ်, တၢ်ကတိၤအၢကတိၤသီဝဲမး, ပဘၣ်ကဲပှၤခံဂၤတဂၤတဘျီဘျီန့ၣ် ပှၤတနီၤနီၤဘၣ်ကဲပှၤခံဂၤတဂၤန့ၣ် အဝဲအသးတမုာ်ဘၣ်. ပတၢ်ကရၢကရိမုၢ်ဆါတနံၤညါ ပှၤလၢအိၣ်ခံဂၤတဂၤ ပကတဲလၢ vice president, ပကတဲလၢ assistant secretary ဧါ, ပှၤလၢဘၣ်ကဲပှၤခံဂၤတဂၤလၢတနီၤနီၤန့ၣ် အိၣ်ဝဲတမုာ်န့ၣ် အဲၣ်ဒိးကဲဒၣ်ပှၤတၢလီၤဘၣ်န့ၣ်. အဃိန့ၣ်မ့ၢ်လၢတၢ်ပာ်သူၣ်ပာ်သးဒ်အံၤသ့ၣ်တဖၣ်အဃိန့ၣ် တၢ်တလဲၤထီၣ်လဲၤထီဘၣ်. တၢ်ပာ်သူၣ်ပာ်သးလၢ ဒ်အံၤသ့ၣ်တဖၣ် တၢ်သူၣ်ဒိၣ်သးဖျိးသ့ၣ်တဖၣ် တၢ်မနုၤမနုၤသ့ၣ်တဖၣ်ဘၣ်နီၤ, အဝဲန့ၣ်န့ၣ် ပကဘၣ်မၤဂ့ၤထီၣ်က့ၤပတၢ်ပာ်သူၣ်ပာ်သးသ့ၣ်တဖၣ်န့ၣ်လီၤ. တၢ်လၢနံၣ်သီလါသီဝဲန့ၣ် ပဝဲသ့ၣ်တဖၣ်ပအဲၣ်ဒိးထဲ တၢ်အသီလီၤ. ပကူပကၤသနာ်က့ ပအဲၣ်ဒိးကၤအသီ, ဒီးပတၢ်သူၣ်ထီၣ်သ့ၣ်တဖၣ် ပအဲၣ်ဒိးထဲအသီအသီ, ပအဲၣ်ဒိးထဲသိလ့ၣ်သနာ်က့ ပအဲၣ်ဒိးထဲအသီအသီလီၤ. တၢ်အသီန့ၣ် ပှၤပာ်သူၣ်ပာ်သးအါအီၤနီၤ, ဘၣ်ဆၣ်သနာ်က့န့ၣ် ပသးတဖျၢၣ်အီၤန့ၣ် ပတအဲၣ်ဒိးမၤသီနီတဘျီဘၣ်, ပသးတဖျၢၣ်အိၣ်အလီၢ်လံၤတနဲၣ်နဲၣ်လီၤ. ပသးဝဲကဘၣ်ပကဘၣ်မၤသီလီၤဘၣ်နီၤ. ကဲ သရၣ်မုၣ် ပတၢ်စူၢ်ဖးန့ၢ်ယၤတၢ်န့ၣ်ဘၣ်နီၤ, ခံကရံၣ်သူး 5 ဆၢဖိ 17 အဝဲတခါန့ၣ် ပဖးကိးမုၢ်နံၤလီၤ, တၢ်ပရူးဘၣ်လံာ်စီဆှံတဆၢန့ၣ် ခံကရံၣ်သူး 5 ဆၢဖိ 17. မတၤကဖးလဲၣ်. ပှၤတဂၤမ့ၢ်အိၣ်လၢခရံာ်ပူၤဒီး မ့ၢ်မ့ၢ်တၢ်တ့အသီလီၤ. တၢ်လီၢ်လံၤတဖၣ်ပူၤကွံာ်ဝဲ, ကွၢ်ကွၢ်, တၢ်ခဲလၢာ်ကဲလၢအသီလံ. အရူးဒိၣ်မး, ပှၤတဂၤဂၤမ့ၢ်အိၣ်လၢခရံာ်အပူၤန့ၣ် မ့ၢ်မ့ၢ်တၢ်ဘၣ်တ့အသီ, တၢ်လီၢ်လံၤသ့ၣ်တဖၣ်ပူၤကွံာ်ဝဲ, တၢ်ခဲလၢာ်ခဲလၢာ်အသီဒ် ပကဘၣ်ဆၢကဲထီၣ်ပှၤအသီတဂၤဘၣ်နီၤ, ဒ်ပသးလီဘၣ်တၢ်အသီအသီ နံၣ်သီလါသီဟဲတုၤဒ် ပသးတဖျၢၣ်အံၤန့ၣ် မ်ပသုတပာ်တၢ်လၢအလီၢ်လံၤနီတဘျီတဂ့ၤ, ပကမၤသီထီၣ်က့ၤပတၢ်ပာ်သူၣ်ပာ်သးသ့ၣ်တဖၣ်, ပကမၤသီထီၣ်က့ၤပတၢ်အိၣ်မူသ့ၣ်တဖၣ်, တၢ်လၢကါဒိၣ်လီၤ. ခံပ့းတရူး 2 ဆၢဖိ 14 စ့ၢ်ကီး ပကဖးဒိကနၣ်တဝဲမ့ၢ် ခံပ့းတရူး 2 ဆၢဖိ 14 ထံၣ်ဧါ. ဆီထံးအသီန့ၣ်ကဘၣ်သီသနာ်နီၤ, ဆီထံးအသီန့ၣ်ကဘၣ်ဖးလံာ်စီဆှံခါချ့ချ့ဝဲစဲနီၤ. သရၣ်မုၣ်နီၢ်ခုၣ်ကလုၢ်ဆၢ, ခံကရံၣ်သူးအဆၢဒိၣ် 2 ဆၢဖိ 14, ဒီးယွၤလၢအဒုးနဲၣ်ဖျါထီၣ်အတၢ်မၤနၢၤလၢခရံာ်အပူၤတဘိယူၢ်ဃီ, ဒီးလီၣ်ဖျါထီၣ်အတၢ်သ့ၣ်ညါအတၢ်နၢမူကိးပူၤဒဲးလၢပစုပူၤန့ၣ်, မ်ပှၤစံးထီၣ်ပတြၢၤဘျုးဖှိၣ်တက့ၢ်. တမ့ၢ်တဝါဘၣ်နီၤ. ခံပ့းတရူးမ့ၢ် နဖးလၢလဲၣ်လဲၣ်. ခံပ့းတရူးအဆၢဒိၣ် 2 ဆၢဖိ 14, အိၣ်ဒီးအမဲာ်ပှဲၤဝဲဒီးပှၤအဲၣ်ဘၢဝၤ, ဒီးဆိတ့ၢ်လၢတၢ်ဒဲးဘးတသ့ဘၣ်, ကတိၤလွဲန့ၢ်ပှၤလၢအသးတဂၢၢ်တကျၢၤဘၣ်, အိၣ်ဒီးအသးညီနုၢ်လၢတၢ်သးကွံတၢ်, တၢ်ဆိၣ်အၢအဖိ. မ့မ့ၢ်မ့မ့ၢ်နီၤ, လံာ်စီဆှံအဆၢဝဲန့ၣ် ခံပ့းတရူး 2 ဆၢဖိ 14 စံးဝဲဒၣ် with eyes full of adultery, အမဲာ်သၣ်ချံန့ၣ်ပှဲၤဝဲဒီးတၢ်အဲၣ်ဘၢမါအဲၣ်ဘၢဝၤ, they never stop sinning. အဝဲသ့ၣ်မုၢ်န့ၣ် ကဘၣ်မၤတၢ်ဒဲးဘးတဆိတ့ၢ်နီတဘျီဘၣ်. They seduce the unstable. They are experts in greed and accursed brood. ဘၣ်လၢန့ၣ်န့ၣ် ဝဲသနာ်က့န့ၣ် လၢနံၣ်သီလါသီန့ၣ် ပကဆိကတီၢ်ကွံာ်တၢ်ဒဲးဘးလၢပမၤအီၣ်ညီသ့ၣ်တဖၣ်, ပှၤတနီၤနီၤတဲဒီးဆိကတီၢ်တၢ်ဒဲးဘးနီတဘျီဘၣ် မၤတန့ၣ်န့ၣ် လီၤဘျၢတၢ်လၢတၢ်ဒဲးဘးအပူၤ, အတုၤလၢနံၣ်သီလါသီသနာ်က့န့ၣ် အတၢ်အိၣ်မူအလီၢ်လံၤတန့ၣ်န့ၣ်လီၤ. ယဲဒၣ်အဆၢလၢယအဲၣ်ဒိးဟ့ၣ်ထီၣ်လၢတဂီၤညါတၢ်ပာ်လီၤနီၤ. တၢ်လၢခံတခါန့ၣ် ဘၣ်ဃးလၢ မငါကတနံၤပဟ့ၣ်တၢ်မၤဘူၣ်မၤတီၢ်, ပှၤတနီၤနီၤဟ့ၣ်တၢ်မၤဘူၣ်ဆံဆဲၣ်ပူတပူၤဂ့ၤလီၤ. လၢတနံၤညါအံၤန့ၣ် ပမ့ၢ်မၤဆံဆဲၣ်ပူခံပူအီၤလဲၣ်နၤ, ပတၢ်အိၣ်ဖှိၣ်ဝဲန့ၣ် ပမ့ၢ်မၤ ဆီထံးသီမ့ၢ်ဂ့ၤ, လၢၢ်ဒိၣ်တၢ်အိၣ်ဖှိၣ်မ့ၢ်ဂ့ၤ, ပမ့ၢ်ဟ့ၣ်တၢ်မၤဘူၣ် တၢ်ဆံဆဲၣ်ပူခံပူန့ၣ် ပတၢ်မၤဘူၣ် ယဲယလဲၤကဲတၢ်အိၣ်ဖှိၣ်သရၣ်လၢလွဲၢ်ကီၢ်န့ၣ်, တနံၤတနံၤတၢ်မၤဘူၣ်ဘၣ်ဃးလၢတၢ်ဆံဆဲၣ်ပူတပူန့ၣ် အကန့ၢ် 300 လွံၢ် အကလီၢ် 300 400 အီၤ, ပမၤအီၣ်တၢ်သးခုကစီၣ်အါမး, တၢ်မၢလီၤအိၣ် 12 ခါ, အဃိန့ၣ်တၢ်အိၣ်ဖှိၣ်န့ၣ် ဘၣ်ဃးလၢတၢ်ဆံဆဲၣ်ပူတပူန့ၣ် မၤဝဲဒ်န့ၣ် ဟဲစိာ်လၢတၢ်အိၣ်ဖှိၣ်အပူၤ, ပူၤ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 တဝီဘၣ်ဒီး တနံၤတနံၤန့ၣ်, တနွံတနွံန့ၣ် စံးအါစံးအါစံးအါ ပာ်ဖှိၣ်လီၤဝဲ မၤဘၣ်တၢ်သးခုကစီၣ်အါမးဝဲဒၣ်န့ၣ် အဃိဒီးတၢ်မၤ လၢနံၣ်လီၢ်လံၤန့ၣ် ပမၤတၢ်ဆံဆဲၣ်ပူတပူဧါ, ခဲနံၣ်အသီပကမၤခံပူ ပကမၤအါလီၤသၢပူ, အံၤန့ၣ်မ့ၢ်နီၤ. ယဲယတဲသုဒီး သရၣ်ဧၢ ဖုသရၣ်ဒီးတတဲတၢ်မ့ၢ်န့ၣ် နမၤစရီဧါ, ယဲယမၤအီၤလီၤ, မ့ၢ်လၢယဟဲပာ်ကဖၢလၢသးဘၣ်. တၢ်လၢယအဲၣ်ဒိးတဲန့ၣ် ပတၢ်အိၣ်မူန့ၣ်ကဘၣ် higher, stronger and faster, ပတၢ်အိၣ်မူန့ၣ်ကဘၣ်ထီထီၣ်ပတုၤလၢနံၣ်သီလါသီတနံၤဘၣ်တနံၤန့ၣ် ပကဘၣ်မၤဂ့ၤထီၣ် ပတၢ်ဟ့ၣ်တၢ် ပတၢ်ထုကဖၣ် ပတၢ်ဖးလံာ်စီဆှံသ့ၣ်တဖၣ်ဘၣ်နီၤ. တၢ်လၢ 2023 နံၣ်ဝဲန့ၣ် ပကမၤထီထီၣ်ပတၢ်မနုၤလဲၣ်န့ၣ် ပ vision, vision န့ၣ် တၢ်ထံၣ်စိကွၢ်ဖျါအီၤနီၤ, တၢ်ထံၣ်စိ Einstein, Albert Einstein တဲဝဲဒၣ်ဒ်အံၤ, vision is more important than knowledge. တၢ်လၢတၢ်ထံၣ်စိကွၢ်ဖျါန့ၣ် အကါဒိၣ်န့ၢ်ဒံးတၢ်သ့ၣ်ညါနၢ်ပၢၢ်ဒံး. ပှၤတနီၤနီၤအတၢ်နၢ်ပၢၢ်သ့ၣ်ညါနၢ်ပၢၢ်မၤန့ၢ် doctor ဘွဲ့ PhD မနုၤမတၤသနာ်က့ vision မနုၤမးတအိၣ်ဘၣ်. အဃိသတးဒီးအဝဲတဲဝဲဒၣ် တၢ်လၢပှၤကညီန့ၣ် ပ vision န့ၣ် အကါဒိၣ်န့ၢ် knowledge ဒံး. ယဟဲထံၣ်လၢမ့ၢ်တၢ်လၢအဘၣ်ဘၣ်နီၤ. အဃိသတးဒီး ခဲတနံၣ်တလါန့ၣ် ပကမၤအါထီၣ်ထီထီၣ်ပ vision သ့ၣ်တဖၣ်, ဒီးပကမ့ၢ်ပှၤလၢ အိၣ်ထဲန vision ဝံၤဒီး နတမၤတၢ်နီတမံၤတကဲလီၤဘၣ်. နအိၣ်ဒီးန vision န့ၣ် နကဘၣ်မၤတၢ်လီၤ. နကဘၣ်မၤတၢ် တုၤနမၤတၢ်န့ၣ် တၢ်မၤကဲလီၤလီၤ. ကစၢ်ယွၤဘျုးဖှိၣ်လီၤနီၤ. အဃိန့ၣ် ပှၤတဂၤအမံၤလၢ Paderewski န့ၣ် ပှၤဝဲန့ၣ်န့ၣ် အဝဲဒ့ piano ဖျဲးဒိၣ်မးလီၤ. ကဲန့ၣ် ယတံၤသကိးသရၣ်ဆၢပှ့ၤတၢ်မ့ၢ်အိၣ်ပျဲၢ်တဲတဘၣ်, အဝဲတဲယၤပကထံၣ်လီၤပသးဝဲဒၣ် ယတထံၣ်ဘၣ်အမဲာ်သးဘၣ်န့ၣ်, မ့ၢ်အဝဲဟဲတိၢ်လၢလံာ်စီ, ဟဲတိၢ်လၢတၢ်သးဂံၢ်ဝံၤယၤဂ့ၤတဘၣ်နီၤ, တၢ်ဆၢပှ့ၤ, အဝဲဒီးလၢနံၣ်သီလါသီန့ၣ်, အဝဲမ့ၢ်တၢ်လၢသရၣ်ဆၢပှ့ၤန့ၣ်မ့ၢ် musician တဂၤလီၤနီၤ, အဝဲဟဲတိၢ်လၢ တၢ်လၢပကၠိ, အဝဲတိၢ်လိဝဲဒၣ်ပှၤကၠိဖိသ့ၣ်တဖၣ် တၢ်သးဝံၣ်သ့ၣ်တဖၣ် ဂ့ၤဒိၣ်မး ထုးလီၤဒၣ်ဝဲလီၤ, လၢထုးလီၤလၢပယီၤကျိာ်ပှၤန့ၣ်, Paderewski န့ၣ် အဝဲမ့ၢ်ပှၤတဂၤလၢဒ့ piano, ဒ့ဝဲဒၣ် organ သ့ၣ်တဖၣ်မုာ်ဒိၣ်မးလီၤ, ဂ့ၤဒိၣ်မး, အဝဲလဲၤဒ့ဝဲဒၣ်လၢနီၢ်ပၤမုၣ်, ဖဲန့ၣ်အခါန့ၣ် Queen Victoria အမဲာ်ညါအီၤနီၤ, Queen Victoria တၢ်တဲအီၤ Paderewski ဧၢ, နတဂၤန့ၣ် နစဲးနီၣ်လီၤ, နမ့ၢ် genius pianist တဂၤလီၤ, နမ့ၢ်ပှၤလၢအစဲးနီၣ်ဒိၣ်မး ဖျၢၣ်ဒိၣ်မးလၢတၢ်ဒ့တနၤတကပၤလီၤ. အဝဲတဲနီၢ်ပၤမုၣ်, တချုးလၢယကဲထီၣ်ပှၤဒ်အံၤတဂၤန့ၣ်, ယဘၣ်မၤတၢ်ဒ်ကုၢ်တဂၤအသိးလီၤ. Before I was a genius, I was a drudge. တၢ်လၢတၢ်ကတိၤ drudge န့ၣ် ဟဲကီးန့ၣ်, တၢ်ကျဲးစၢးတၢ်ဒ်ကုၢ်တဂၤအသိးလီၤ. အဃိနကကဲလီၤ musician လၢ expert တဂၤမ့ၢ်ဂ့ၤ, နကကဲထီၣ်ပှၤစဲးနီၣ်လၢတၢ်တကပၤတခါတခါတခါအံၤန့ၣ်, နကဘၣ်ကျဲးစၢးတၢ်လီၤ. နကဘၣ်ကျဲးစၢးမၤတၢ်ဒ်ကုၢ်တဂၤအသိး, ခဲ 2023 နံၣ်န့ၣ် ပကမၤတၢ်အါထီၣ်, ဒီးတၢ်ကတိၤဂၤတဘီန့ၣ် လၢ 2023 န့ၣ် ပကမၤဂ့ၤထီၣ် ပကိးဒီး perseverance, perseverance န့ၣ် တၢ်တသးဟးဂီၤနီတဘျီဘၣ်, တၢ်သးစွံကတုၤ, ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲတၢ်န့ၣ် တၢ်တဟးဂီၤဘၣ်, အန့ၣ်စ့ၢ်ကီးမ့ၢ်နီၤ. ပှၤတဂၤယဖးဘၣ်အဂ့ၢ်န့ၣ် အဝဲကလံၤဒိအီၤ အိၣ်လၢလီၢ်မံခိၣ်, အစုအခီၣ်ဂဲၤတန့ၢ်လၢၤဘၣ်. ဘၣ်ဆၣ်တၢ်လၢဂဲၤ အဝဲကတိၤတၢ်တဘၣ်လၢၤအီၤဘၣ်. အဝဲအမဲာ်သၣ်ခံအူန့ၣ် ဘၣ်ဖျးဝဲတဘီအူတဘီအူလီၤ, ဖျးန့ၢ်လၢစုထွဲတကပၤလီၤ. ဒီးအဝဲကွဲးလံာ်တဘ့ၣ် The Butterfly and the Diving Bell ကွဲးလံာ်ဝဲန့ၣ်န့ၣ် အိၣ်ဒၣ် အသကိးဒီးကွဲးန့ၢ်အီၤနီၤ, အဝဲန့ၣ် တၢ်ကတိၤဝဲနဘၣ်သူၣ်ဘၣ်သး, မ့ၢ်ဘၣ်သူၣ်ဘၣ်သးဖျးဝဲမဲာ်သၣ်ခံအူတဘီ, တၢ်ကတိၤဝဲနဘၣ်သူၣ်ဘၣ်သး အဝဲဖးဖျးမဲာ်ခံအူတဘျီ, ဘၣ်ဖျးဝဲဒၣ်အမဲာ်ချံအဘျီလၢအကလီၢ် အကလီၢ်ကလီၢ်သ့ၣ်တဖၣ်လီၤ. လၢလံာ်တဘ့ၣ်ကကဲထီၣ်အီၤန့ၣ် ကွဲးဝဲလံာ်ဝဲန့ၣ် ကဲဘျုးကဲဖှိၣ်အါမးလီၤ. အဃိန့ၣ် perseverance ပှၤတၢ်ကွဲးတၢ်စ့ၢ်ကီး a quitter never win, a winner never quit. ပှၤလၢအမၤနၢၤတၢ်တဂၤန့ၣ် တဃ့ၢ်, တသးဟးဂီၤဃ့ၢ်နီတဘျီဘၣ်. မ့ၢ်ပှၤလၢအဃ့ၢ်သဒၣ်ဒီးဟးသးဟးဂီၤသ့ၣ်တဖၣ်န့ၣ် အဝဲသ့ၣ်မ့ၢ်တမၤနၢၤတၢ်နီတဘျီဘၣ်. ကဲလၢ 2023 နံၣ် ပကဘၣ်ကွၢ်ဆၢၣ်မဲာ်လီၤ. တၢ်ကီတၢ်ခဲ, တၢ်လၢကမၤကွၢ်ဝဲသ့ၣ်တဖၣ်, အဝဲန့ၣ် ပသးမ့ၢ်ဟးဂီၤစိၤစိၤဒ်န့ၣ်ဒ်လဲၣ်တၢ်လီၤ. ပသးမ့ၢ်ဟးဂီၤစိၤစိၤဒ် ပပာ်တီၢ်ပတၢ်မၤလၢပလဲၤဆူညါလီၤ. ဘၣ်ဆၣ်ဒီး ပှၤလၢသးဟးဂီၤစိၤသ့ၣ်တဖၣ်န့ၣ် ဃ့ၢ်သ့ၣ်တဖၣ်န့ၣ် တမၤနၢၤတၢ်နီတဘျီဘၣ်. ပှၤလၢမၤနၢၤတၢ်သ့ၣ်တဖၣ်န့ၣ် တဃ့ၢ်သဒၣ် တၢ်ဝဲန့ၣ်နီတဘျီဘၣ်, တၢ်ကွၢ်ဆၢၣ်မဲာ်နီတဘျီဘၣ်. အဃိန့ၣ် တၢ်ကတိၤဝဲမ့ၢ်တၢ်ကတိၤလုၢ်ဒိၣ်ပှ့ၤဒိၣ်လီၤ. ဒီးပကမၤဂ့ၤထီၣ်ပ discipline, discipline ဝဲန့ၣ်မ့ၢ်ပှၤကညီကိးဒ်လဲၣ်ယတဲတဘၣ်နီၤ, ပှၤပယီၤဖိကိးလၢ စည်းကမ်း, တၢ်လၢ discipline န့ၣ် မ့ၢ်နီၢ်တဂၤအတၢ်သိၣ်တၢ်ဘျၢအတဲတဘၣ် တၢ်လၢပကဘၣ်မၤ, နပၢၢ်ထီၣ်ဂီၤခီပှဲၤနၣ်ရံၣ်လဲၣ်, ပှၤတနီၤန့ၣ်ပၢၢ်ထီၣ်လၢ ဆံဆၢနၣ်ရံၣ် တကဲလီၤဧိၤ, ခဲပကဘၣ်မၤဂ့ၤလီၤ ပကပၢၢ်လီၤဂီၤဂီၤ, ပကပၢၢ်လီၤဂီၤဂီၤ ပကဖးလံာ်စီဆှံ ပကဘါထုကဖၣ်တၢ်ဟံးန့ၢ် quiet time, ဝံၤဒီးပကမၤ exercise, exercise, ယကိးမုၢ်ဂီၤဒီးန့ၣ် ယမၤ exercise လီၤ. ယကအိၣ်ဆူၣ်ချ့ဂီၤန့ၣ် ယဟးလၢ ဟးထီၣ်ဟးလီၤ, ယဂုၤကွၢ်ယခီၣ်ခါန့ၣ် 3000 ဆူအဖီခိၣ်လီၤ. တဂီၤတဂီၤနမ့ၢ်ဟးနခီၣ်ခါ 3000 ဆူအဖီခိၣ် နသးထီၣ်သးလီၤ နမၤ breathing exercise, နကိးဝဲဒၣ် နမၤဟူးမၤဂဲၤ, န့ၣ်န့ၣ် ပှၤကိးလၢ ကံဘီ, ကံဘီ ပှၤပယီၤဖိကိးကံဘီ ပှၤကိးနီၤ အကိးကဲလီၤကံဘီ ဂဲၤတန့ၢ်ဟူးတန့ၢ် မၤန့ၢ်ဆံယိာ်တၢ်ယိာ်ဝဲမ့ၢ်နီၤ, မၤန့ၢ်ဝဲဒၣ်သွံၣ်တိ, တၢ်သွံၣ်ဆၢဆံၣ်ဆၢ, တၢ်မနုၤမနုၤတရၢန့ၣ်န့ၣ် ဘၣ်မနုၤအဃိလဲၣ်န့ၣ် အတၢ်ဟူးတၢ်ဂဲၤမးတအိၣ်န့ၣ် အဝဲတဲအီၣ်တၢ်လီၤ အီၣ်အီၣ်ဝဲဒၣ်, တမၤ exercise နီတဘျီန့ၣ် တကဲလီၤ ပကဘၣ်မၤ exercise, ဘၣ်မနုၤအဃိလဲၣ် ပနီၢ်ခိဝဲန့ၣ် မ့ၢ်ဝဲဒၣ် ပဖီကရၢၢ်လီၤ. Your body is your garden. နနီၢ်ခိန့ၣ်မ့ၢ်ဖီကရၢၢ်ထီၣ်, နကသူၣ်လီၤတၢ်မနုၤလဲၣ်, နကဖျးလီၤတၢ်မနုၤလဲၣ်, နကဟ့ၣ် နကဒီဒီတၢ်မနုၤလဲၣ်, နနီၢ်ခိဝဲန့ၣ်မ့ၢ်ဝဲဒၣ်နဖီကရၢၢ်အဃိန့ၣ် နဲနမ့ၢ် ဥယျာဉ်မှူး, နဲနမ့ၢ်ဝဲဒၣ် gardener, လၢနကဘၣ်ကွၢ်ထွဲနဖီကရၢၢ်ဝဲန့ၣ်န့ၣ် အဃိနံၣ်သီလါသီဝဲန့ၣ် ပကအိၣ်ဒီး discipline လၢတၢ်အိၣ်ဆူၣ်အိၣ်ချ့တကပၤမ့ၢ်ဂ့ၤ, ပကအိၣ်ဒီး discipline လၢတၢ်အီၣ်တၢ်အီ, လၢပကျိၣ်ပစ့ပကသူအီၤဒ်လဲၣ်, ပတၢ်ဆၢကတီၢ်ဒီးပကသူအီၤဒ်လဲၣ်, တၢ်တရၢန့ၣ်ကါဒိၣ်လီၤ. အဃိန့ၣ်လၢ နံၣ်လီၢ်လံၤဒ်လဲၣ်ပူၤကွံာ်လံ, နပှ့ၤက့ၤအီၤလၢထူလၢစ့တန့ၢ်လၢၤဘၣ်, ပတၢ်ဆၢကတီၢ်လၢအပူၤကွံာ်သ့ၣ်တဖၣ် ပမၤတဘၣ်လၢၤဘၣ်. တၢ်ဆၢကတီၢ်လၢအဟဲအီၤန့ၣ် တအိၣ်လၢပစုပူၤစ့ၢ်ကီးဘၣ်, တလီၤတံၢ်ဘၣ်, မ့ၢ်ကဟဲ ပကအိၣ်မူဘၣ်ပှဲၤနံၤပှဲၤသီ ပတဲတဘၣ်အီၤ. ပှၤတၢ်ကွဲးတၢ်စံးဝဲဒၣ် When tomorrow starts without me, ခဲမုၢ်ဆ့ၣ်တနံၤ ဟဲအိၣ်ထီၣ် မုၢ်ဟဲဆ့ၣ်လီၤဒီး ယမ့ၢ်တအိၣ်လၢၤဘၣ်န့ၣ်, တၢ်ကတိၤတခါ ယကနၣ်ထီၣ်ပှၤကွဲးတၢ်တဲဒၣ် When tomorrow starts without me, တၢ်ဝဲန့ၣ်န့ၣ် အဃိပတၢ်ဆၢကတီၢ်တအိၣ်လၢပစုပူၤဘၣ်, time is like a river, တၢ်လၢတၢ်ဆၢကတီၢ်န့ၣ်လီၤဂာ်ဒီး ထံကျိတဘိလီၤ, ထံဟဲယွၤလီၤ, အဝဲန့ၣ်တအိၣ်ဖဲအလီၢ်နီတဘျီဘၣ်, ခဲထံဟဲယွၤလီၤ ဝဲပသဝီမဲာ်ညါန့ၣ် ထံကျိအိၣ်တဘိ, နမ့ၢ်လဲၤထီၣ်လီၤနစုလၢထံယွၤလီၤဝဲန့ၣ်န့ၣ် လၢဟံၣ်အိၣ်တတီၤဝဲနထးထီၣ်လီၤ တမ့ၢ်ထံဝဲန့ၣ်လၢၤဘၣ်, ထံဝဲန့ၣ်လဲၤပူၤကွံာ်လံ, တၢ်ခွဲးတၢ်ယာ်န့ၣ် တဟဲဆံဘျီဘၣ်. အဃိန့ၣ်ဒီး discipline ဖဲလၢ 2023 နံၣ်န့ၣ် discipline ပကဆၢထၢၣ် ပတၢ်အိၣ်မူပကကျဲၤအီၤဒ်လဲၣ်, ပကမၤထီထီၣ် ပတၢ်အိၣ်မူဂဲၤဘၣ်နီၤ, မၤဆူၣ်ထီၣ်မၤချ့ထီၣ်ပတၢ်အိၣ်မူဂဲၤသ့ၣ်တဖၣ်လီၤ. ကဲ, အိၣ်ဒီးအဂၤတဘီန့ၣ် လၢ 2023 န့ၣ် ပကမၤဂ့ၤထီၣ် service, ပတၢ်မၤဂ့ၤမၤစၢၤတၢ်, ပကြၢးမၤဂ့ၤထီၣ်တၢ်လၢထးသ့ၣ်တဖၣ်အံၤ, ကစၢ်ယ့ၣ်ၡူးခရံာ်အံၤန့ၣ် တဲဝဲဒၣ် ဖဲလံာ်မးသဲ 20 ဆၢဖိ 28 န့ၣ်, လံာ်မးသဲ 20 ဆၢဖိ 28, ဝံသးစူၤပတၢ်ဖးကွၢ်န့ၣ် ဒ်န့ၣ်အသိး, ပှၤကညီဖိခွါအံၤ တဟဲဘၣ်ဒ်သိးပှၤကမၤအီၤလၢအခ့အပှၤအတၢ်မၤဘၣ်. မ့ၢ်ဒ်သိးအကမၤတၢ်အခ့အပှၤအတၢ်မၤ, ဒီးဟ့ၣ်လီၤအသးလၢပှၤကညီအါဂၤအပှ့ၤန့ၣ်လီၤ. မ့ၢ် အဝဲန့ၣ်န့ၣ် ကစၢ်ယ့ၣ်ၡူးခရံာ်တဲဝဲဒၣ် ပှၤကညီဖိခွါယၤအံၤန့ၣ်, ယတဟဲလၢပှၤကမၤယၤ, လၢပှၤကလုၢ်အီၣ်လုၢ်အီယၤ, လၢပှၤကဘၣ် serve ယၤ, ပှၤကဘၣ်မၤယတၢ်ခ့တၢ်ပှၤအတၢ်မၤဘၣ်. ယဟဲဒ်သိးယကမၤတၢ်ခ့တၢ်ပှၤအတၢ်မၤအီၤဂ့ၤဒၣ်. အဃိသတးအဝဲန့ၣ်န့ၣ် ပှၤခိၣ်ပှၤနၢ်လၢနံၣ် 121 သ့ၣ်တဖၣ်န့ၣ် သရၣ်ဖးဒိၣ် John Stott စံးဝဲဒၣ်, တၢ်လၢသရၣ်ဖးဒိၣ် John Stott န့ၣ် အဝဲကွဲးလံာ်အါမးလီၤဘၣ်ဝဲန့ၣ်, ယဖးလံာ်သ့ၣ်တဖၣ်မးန့ၣ် တၢ်ဂံၢ်တၢ်ဘါအါမး. အဝဲတဲဝဲဒၣ် ပှၤခိၣ်ပှၤနၢ် တၢ်အိၣ်ဖှိၣ်ခိၣ်နၢ် ဟံၣ်ဒူၣ်ဟံၣ်ခိၣ်ဃီခိၣ်သ့ၣ်တဖၣ်န့ၣ် တၢ်လၢကဘၣ်အိၣ်ဒီးလၢ သ့ၣ်တဖၣ်န့ၣ်မ့ၢ်ဝဲဒၣ် ယပတဲဖဲမုၢ်ကန့ၣ် vision ဘၣ်အိၣ်ဒီးအီၤ, industry တၢ်မၤတၢ်ဆူၣ်ဆူၣ်အီၤ ဘၣ်အိၣ်ဒီးအီၤ, perseverance တၢ်သးစွံကတုၤ ဒီး discipline ကဘၣ်အိၣ်ဒီးအီၤ, အဂၤတဘီန့ၣ် service တၢ်မၤတၢ်ဒ်တၢ်ခ့တၢ်ပှၤအသိး ကဘၣ်အိၣ်ဒီးအီၤလီၤ. ယတဲတလီၢ်လီၢ်လီၤ ယလဲၤလၢ Blade, ယလဲၤလၢ Blade တဘျီဘၣ်နီၤ, ပလဲၤမၤသရၣ်သမါတၢ်မၤလိ ဒီးယအိၣ်လၢကီၢ်နၣ်ရံၣ်အဟံၣ်, ဒီးသရၣ်သမါသ့ၣ်တဖၣ်ဟဲအိၣ်ဖဲဟံၣ်ဝဲန့ၣ် အါမး ဟံၣ်ဝဲဖးဒိၣ်အံၤန့ၣ်, လၢဂီၤခီန့ၣ် ယသးလဲၤဆူတၢ်ဟးလီၢ်, ယလဲၤလီၤတဝီ ယထံၣ်ပှၤတဂၤထူတဂၤတၢ်ဟးလီၢ်, ပှၤတဂၤထူတၢ်ဟးလီၢ် ဃီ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  တမ့ၢ်ပှၤတဂၤထူတၢ်ဟးလီၢ်လၢ 4 နၣ်ရံၣ် 5 နၣ်ရံၣ် မ့ၢ်မတၤတဂၤလဲၣ်. ယလဲၤကွၢ်န့ၣ် မ့ၢ်လၢကီၢ်နၣ်ရံၣ်, ကီၢ်နၣ်ရံၣ်သရၣ်ဒိၣ် Doctor ဖူသီ အံၤပှၤတဂၤ ကီၢ်နၣ်ရံၣ်အပျဲၢ်သ့ၣ်တဖၣ်န့ၣ် မ့ၢ်အဃးဃး, အဝဲထူတၢ်ဟးလီၢ်, အဝဲန့ၣ် servant leader နီၤ, servant leader. ပှၤခိၣ်ပှၤနၢ်န့ၣ် တမ့ၢ်ထဲလၢကဘၣ်ဟ့ၣ်လီၤ order, တမ့ၢ်ထဲလၢကဘၣ် ပတဲဒ်လဲၣ်နီၤ အိၣ်လၢတၢ်မဲာ်ညါတနဲနဲဘၣ်, ပတၢ်လီၢ်ဆံတနၤန့ၣ် ကဘၣ်မၤတၢ်အီၤလီၤ. အဃိန့ၣ် ကစၢ်ယ့ၣ်ၡူးခရံာ်အံၤန့ၣ် အဝဲသးဟဲဒ်သိးဒီးတမ့ၢ်လၢ ပှၤကမၤသးလၢကစၢ်တၢ်မၤဘၣ်, လၢတၢ်ကမၤတၢ်ခ့တၢ်ပှၤတၢ်မၤန့ၣ်လီၤ. အဃိန့ၣ်ဒီး လၢ 2023 နံၣ်န့ၣ် ပဝဲဒၣ်ပကလဲၤဆူလဲၣ်, ပကမၤတၢ်မနုၤလဲၣ်, ပကဘၣ်သံကွၢ်ကစၢ်ယွၤလီၤ. ပှၤတၢ်ကွဲးတၢ်စံးဝဲဒၣ် pray, plan and work. ဘါထုကဖၣ်တၢ်လၢအဆိ, 2023 နံၣ် ပကဘါထုကစၢ်ယွၤဧၢ, ယကဘၣ်မၤတၢ်မနုၤလဲၣ်. ဘါထုကဖၣ်အိၣ်ဒီး plan, သူၣ်လီၤကျဲၤလီၤနတၢ်ဖံးတၢ်မၤ, အိၣ်ဒီး work, တမ့ၢ်ထဲနကျဲၤလီၤ အိၣ်ဒီးန vision သ့ၣ်တဖၣ်ဘၣ် နဘၣ်မၤတၢ်နီၤ. မ့မ့ၢ်သရၣ်ဒိၣ် Harold ဖီဝ့ၢ် ကီၢ်နၣ်ရံၣ်သးပှၢ်လၢပသံၣ်တဲဝဲဒၣ် plan your work and work your plan. သူၣ်လီၤကျဲၤလီၤနတၢ်ဖံးတၢ်မၤဒီး မၤထွဲအီၤတက့ၢ်. အဝဲန့ၣ်မ့ၢ်တၢ်ကတိၤလၢကကဲလီၤတၢ်ဆိၣ်ဂ့ၤလၢပဂီၢ်နီၤ. အဃိန့ၣ် ပကဘၣ်ပာ်လီၤပ goal setting, ပာ်လီၤန written goal, ကွဲးလီၤနတၢ်ဖံးတၢ်မၤတၢ်လၢနကဘၣ်မၤအီၤသ့ၣ်တဖၣ်န့ၣ်, 2023 နံၣ်ဝဲန့ၣ် ပဟဲတုၤဘၣ်န့ၣ် ဟဲတုၤဝဲအဃိသတးဒီး ပကဘၣ်ကွၢ်ဆၢၣ်မဲာ်နီၢ်ကီၢ်လီၤ. ကွဲးလီၤနီၢ်ဖီတၢၢ်တၢ်လၢနသးအိၣ်မၤသ့ၣ်တဖၣ် ဆူမဲာ်ညါန journey, နတၢ်အိၣ်ဖှိၣ်ကဘၣ်ကဲဒီး ဆူမဲာ်ညါ နံၣ် 10 န့ၣ် ယဟံၣ်ဖိဃီဖိကဘၣ်ကဲထီၣ်သးဒ်လဲၣ်, ဆူမဲာ်ညါပှဲၤနံၣ်န့ၣ် ယတၢ်အိၣ်ဖှိၣ် ယတၢ်ကရၢကရိကဘၣ်ကဲထီၣ်သးဒ်လဲၣ်, တၢ်ဝဲဒၣ်ပကဘၣ်အိၣ်ဒီးတၢ်တိာ်ပာ်သ့ၣ်တဖၣ်. အဝဲဒ်သိးဖဲမ့ၢ်ပတဲအသိးန့ၣ် Einstein စံးဝဲဒၣ် vision is more important than knowledge. Einstein န့ၣ် တဲတၢ်ဒ်န့ၣ် ဘၣ်ဝဲဒၣ်န့ၣ်လီၤ. အဃိသတးဒီး ပလီၢ်လၤအိၣ်မ့ၢ်ဂ့ၤ တအိၣ်မ့ၢ်ဂ့ၤ, ပှၤတနီၤနီၤအလီၢ်လၤဖးထီသနာ်က့န့ၣ် ဘၣ်မၤမနုၤတဲတဘၣ်ဟီနီၤ. လီၢ်လၤအိၣ်မ့ၢ်ဂ့ၤ တအိၣ်မ့ၢ်ဂ့ၤ, ဒ်ကစၢ်ယွၤအဖိတဂၤအသိးန့ၣ် အိၣ်ဒီးန vision. ပှၤတနီၤနီၤန့ၣ် အလီၢ်လၤ ပှၤပာ်အီၤလၢပှၤတၢ်ဖီခိၣ် ဘၣ်ဆၣ်သနာ်က့ မၤမနုၤမးတဘၣ်ဟီ, ဘၣ်မၤမနုၤတဲတဘၣ်အီၤဘၣ်. ဘၣ်မနုၤအဃိလဲၣ်န့ၣ် တသံကွၢ်တၢ်လၢကစၢ်ယွၤဘၣ်. ကစၢ်ယွၤဧၢ ယကဘၣ်မၤတၢ်မနုၤလဲၣ်, ဒုးထံၣ်ယၤတၢ်ထံၣ်လၢယကဘၣ်မၤသ့ၣ်တဖၣ်, အဝဲန့ၣ်အိၣ်ဒီးန vision. တုၤဒ်နမ့ၢ်ယွၤအဖိတဂၤအသိးန့ၣ် ကစၢ်ယွၤအဲၣ်ဒိးတူၢ်နၤလီၤ. လၢနဟံၣ်နဃီ နတီခိၣ်ရိၣ်မဲအိၣ်အီၤလီၤ. ဒ်နမ့ၢ်သရၣ်တဂၤအသိး, ဒ်နမ့ၢ်သရၣ်မုၣ်တဂၤအသိး, ဒ်နမ့ၢ်ဟံၣ်ခိၣ်ဃီခိၣ်တဂၤအသိး, မိၢ်တဂၤအသိး, ဘါထုကဖၣ်ကစၢ်ယွၤဧၢ, လၢယဟံၣ်ဖိဃီဖိသ့ၣ်တဖၣ်အဂီၢ် ယကဘၣ်မၤတၢ်မနုၤလဲၣ်, လၢယတၢ်အိၣ်ဖှိၣ်အဂီၢ် ယကဘၣ်မၤတၢ်မနုၤလဲၣ်. ဘၣ်မနုၤအဃိလဲၣ်န့ၣ် တၢ်မံမီၢ်ထံၣ်စိတၢ်န့ၣ် ပတဟ့ၣ်ဘၣ်အပှ့ၤဘၣ်. Dreams cost nothing. တၢ်လၢ Neil Armstrong န့ၣ် ပှၤတဲလၢအဖိသၣ်ခါန့ၣ် အဝဲကွၢ်လီၤလၢလါအိၣ်, အဲၣ်ဒိးလဲၤဆူလါအိၣ်ဘၣ်ဝဲန့ၣ်န့ၣ် အဖိသၣ်ခါန့ၣ် အမိၢ်တဲ နကွၢ်လၢလါတဘ့ၣ်သးမၤမနုၤလဲၣ်. မ့ၢ်ဝဲတနံၤန့ၣ် ယကလဲၤတုၤဆူလါအိၣ်, အမဲရကၤအိၣ်ဒီးတၢ်သုးတၢ်ကျဲၤလၢပှၤကလဲၤဆူလါအိၣ်, အဝဲအဖိသၣ်ကရၢန့ၣ် အဝဲအဲၣ်ဒိးလဲၤတုၤဆူလါအိၣ်ဘၣ်ဝဲန့ၣ်, အဃိဒီးအဝဲမံမီၢ်ထံၣ်စိတၢ်ဝဲန့ၣ်န့ၣ် တဟ့ၣ်ဘၣ်ဝဲအပှ့ၤဘၣ်ဝဲန့ၣ်, ဘၣ်ဆၣ်လၢခံဒီးအဝဲလဲၤဘၣ်ဝဲမ့ၢ်နီၤ. အဃိန့ၣ် dreams cost nothing. တလိၣ်နဟ့ၣ်ဘၣ်အပှ့ၤဘၣ်. မံမီၢ်ထံၣ်စိကွၢ်ဒၣ်တၢ်လၢနကဘၣ်မၤသ့ၣ်တဖၣ်, နမံမီၢ်ထံၣ်စိတၢ်မ့ၢ်သ့န့ၣ် နကဒုးအိၣ်ထီၣ်ဘၣ်တၢ်တဘျုးမံၤညါ, မ့တမ့ၢ်ဘၣ်န့ၣ် တၢ်မနုၤမးတအိၣ်ဘၣ်. နကမ့ၢ်ဒၣ် nobody လီၤ. တၢ်လၢတၢ်ကတိၤ nobody စံးတၢ်န့ၣ် ပှၤအိၣ်ဒၣ် ပယီၤဖိတဲလၢ ဆၣ်ကိၣ်မ့ၢ်လံလီၤ. အဃိန့ၣ် လၢနံၣ်သီလါသီန့ၣ် ပကပာ်လီၤ ပဖီတၢၣ်ဒံး ပကဘၣ်မၤမနုၤမနုၤလဲၣ်, တူၢ်ဘၣ်တၢ်လၢကစၢ်ယွၤ. ကဖုသရၣ်ဒိၣ်မူလၢာ် အဝဲတဲန့ၣ်ယၤဝဲဒၣ် နကအိၣ်မူဘၣ်ဒၣ်တဘျီလီၤက့ၤထါ, မ့ၢ်ကဲဘျုးဒီးတဘျီလီၤ, မ့ၢ်တကဲဘျုးဒီးတဘျီလီၤ. အဃိသတးဒီး ပကအိၣ်မူဘၣ်တဘျီလီၤ, ပဟဲက့ၤဝင်စားလၢခံတဘျီတသ့လၢၤဘၣ်. ပဝဲပပှၤခရံာ်ဖိတၢ်စူၢ်တၢ်နာ်န့ၣ် ပှၤဝင်စား ပကိးဒ် reincarnation န့ၣ်တအိၣ်ဘၣ်. ပအိၣ်မူဘၣ်တဘျီ, လံာ်စီဆှံတဲဒၣ် နကအိၣ်မူဘၣ်တဘျီဝံၤဒီး တၢ်စံၣ်ညီၣ်လၢနဂီၢ်န့ၣ်လီၤ. It is appointed unto man once to die, after this the judgment. နကအိၣ်မူဘၣ်တဘျီ, မ့ၢ်ဝံၤဒီး အဝဲန့ၣ် တၢ်စံၣ်ညီၣ်လီၤ. အဃိသတးပအိၣ်မူဘၣ်တဘျီအဃိန့ၣ် မ့ၢ်ကဲဘျုးဒီးတဘျီလီၤ, မ့ၢ်တကဲဘျုးဒီးတဘျီလီၤဝဲ. အဃိသတးပကဘၣ်အိၣ်ဒီး ပ written goal မ့ၢ်နီၤ, ပကကွဲးလီၤဂာ်ပတၢ်ပကမၤမနုၤမနုၤလဲၣ်. ယ 2023 နံၣ်န့ၣ် ယပာ်လီၤယဖီတၢၣ်, အစှၤကတၢၢ်န့ၣ် ယကမၤန့ၢ်ပှၤမီၤဆူကစၢ်ခရံာ်အိၣ်အဂၤ 50 ဘၣ်. အစှၤကတၢၢ်ယကမၤန့ၢ် ယကဆှၢပှၤမီၤဆူကစၢ်ယ့ၣ်ၡူးခရံာ်အိၣ်အဂၤ 50 ဒိၣ်ဆံပြံသွါ ဒီးယပာ်လီၤယဖီတၢၣ်လၢ ယက train, ယကသိၣ်လိနဲၣ်လိ, ပကတဲလၢ ယက equip ဘၣ်မး ယက train ဘၣ်မး ပှၤအဂၤအစှၤကတၢၢ် 20 လၢကမၤတၢ်သးခုကစီၣ်, ခဲယသးပှၢ်လီၤတစဲးအဃိဒီး ယကလဲၤဆူတၢ်လီၢ်အယုၢ်သ့ၣ်တဖၣ် ထီၣ်ကစၢၢ်လီၤကလိတန့ၢ်လၢၤဘၣ်. အဃိသတးဒီး ခဲမုၢ်ကတနံၤန့ၣ် ယပာ်သးလၢတနံၤညါဘၣ်, တနံၤညါန့ၣ် ယက train ဘၣ်မး အဂၤ 20 ကစှၤကတၢၢ်, ယကပျၢ်လီၤဆူ တၢ်မဲာ်ညါလၢကလဲၤမၤတၢ်သးခုကစီၣ်, ယပာ်လီၤယဖီတၢၣ်ဒ်န့ၣ်ဘၣ်နီၤ, ပကဘၣ်မၤတၢ်ဝဲန့ၣ်. အဃိန့ၣ် မုၢ်ဂၤကတနံၤန့ၣ် ယအိၣ်ဒီးယတၢ်တိာ်ပာ်လၢယကဘှီလီၤ သမူဟံၣ်တဖျၢၣ် လၢသရၣ်သမါလၢကဟဲသိၣ်လိတၢ်လၢယကၠိသ့ၣ်တဖၣ်န့ၣ်, ယကျဲၤတၢ်ဝဲန့ၣ်ဒီးကဲလီၤလီၤ, ခဲန့ၣ်ကဲလီၤအံၤ သမူဟံၣ်တဖျၢၣ် ဒီးယကျဲၤစ့ၢ်ကီးလၢခဲန့ၣ် ပှၤဘၣ်ကီဘၣ်ခဲလၢလၢၢ်ဒိၣ်တကပၤအိၣ်, ပှၤဘၣ်ကီဘၣ်ခဲလၢကယၤကီၢ်အိၣ်, ပှၤဘၣ်ကီဘၣ်ခဲလၢရခၢၣ်ကီၢ်သ့ၣ်တဖၣ်န့ၣ်, ယအဲၣ်ဒိးကွဲမုာ်ဝဲသ့ၣ်တဖၣ်လၢကဟဲအဖိအလံၤသ့ၣ်တဖၣ်ကဟဲအိၣ်လၢယအိၣ်နီၤ. အဃိန့ၣ်ကဲယဘှီအါလီၤ hostel တဖျၢၣ်, ယဘှီအါလီၤ hostel တဖျၢၣ်ဝံၤလံ, ခဲလိာ်သးပကဖှူကသံၣ်ဖီၣ်အိၣ်တၢ်ဖိလီၤ. အန့ၣ်ဝံၤန့ၣ် ယအိၣ်ဒီးတၢ်တိာ်ပာ်လၢယကဘှီလီၤ ဘိးဘွားရိပ်သာ ပှၤသးပှၢ်အဟံၣ်တဖျၢၣ်နီၤ, ပှၤသးပှၢ်အဟံၣ်တဖျၢၣ် ဒီးခဲန့ၣ် ပှၤစးလီၤခူၣ်လီၤအံၤ, ပှၤခူၣ်လီၤအံၤ, တုၤနအိၣ်ဒီးတၢ်ကွဲးနီၣ်ကွဲးဃါလၢနကမၤတၢ်တမံၤမံၤန့ၣ် ကစၢ်ယွၤကဆိၣ်ဂ့ၤနၤလီၤ. ဒီးနဲစ့ၢ်ကီးနကဘၣ်မၤတၢ်လၢညါအီၤလီၤ. ဝဲပှၤတၢ်ကွဲးတၢ်စံးဝဲဒၣ် ဖဲခိၣ်နၢ်သ့ၣ်တဖၣ် မၤတၢ်လၢညါန့ၣ် ကစၢ်ယွၤကမၤလၢပှဲၤတၢ်လၢအလိၣ်သ့ၣ်တဖၣ်လီၤ. God provides when leaders are proactive. ဖဲပဝဲခိၣ်နၢ်သ့ၣ်တဖၣ် ပမၤတၢ်လၢညါ ပတူၢ်ဆါခီၣ်ဆါပသး ပဟ့ၣ်လီၤပသးန့ၣ် ကစၢ်ယွၤကမၤလၢပှဲၤတၢ်လၢပလိၣ်သ့ၣ်တဖၣ်ထီဘိန့ၣ်လီၤ. အဃိန့ၣ်ပကဘၣ်မၤလီၤတၢ်ဝဲန့ၣ် 2023 နံၣ်ဝဲန့ၣ်န့ၣ် တမ့ၢ်နံၣ်လၢအမုာ်ဘၣ်, ဆိကမိၣ်တမ့ၢ်နံၣ်လၢကမုာ်သနာ်က့န့ၣ်ဒီး တၢ်လၢပဘၣ်ကြၢးမၤဒီးပကဘၣ်မၤလီၤ. ပာ်လီၤနတၢ်နဖီတၢၣ်သ့ၣ်တဖၣ် မံမီၢ်ထံၣ်စိတၢ် နထံၣ်ဘၣ်ပှ့ၤဘၣ်, မံမီၢ်ထံၣ်စိဒီးမၤတၢ်နီၢ်ကီၢ် ဘါထုကဖၣ်မၤကဲလီၤလီၤ. လၢ 2023 နံၣ်အတၢ်လဲၤအပူၤန့ၣ် ပလိၣ်ဘၣ်ယွၤအတၢ်ဆိၣ်ဂ့ၤပှၤ တၢ်နဲၣ်ပကျဲလီၤ. ခဲသုပာ်ဖျါ လံာ်စီဆှံအဆၢ ယမိၤၡ့ 11 အဆၢဖိ 12, ဒီးထါစံးထီၣ်ပတြၢၤ 65 အဆၢဖိ 11, ကဲပကဖးကဒီးတဘျီဧါနၤ ပဃ့ကညးလၢ ဆီၣ်တံၢ်သီကဖးန့ၢ်ဝဲလီၤ. ယထံၣ်တပှၤလၢဆီၣ်တံၢ်သီတၢ်ဖးတၢ် မ့ၢ်မတၤမတၤ သရၣ်မုၣ် တထံၣ်ဘၣ်မဲာ်ဘၣ်. ယမိၤၡ့ 11 ဆၢဖိ 12, ထံဧိၤကီၢ်ဧိၤလၢယွၤနကစၢ်ပာ်ကဲဝဲလီၤ. ယွၤနကစၢ်အမဲာ်ကွၢ်အီၤတထံၣ်ဃီလၢနံၣ်အခီၣ်ထံးတုၤလၢအကတၢၢ်န့ၣ်လီၤ. မ့ၢ် စံးထီၣ်ပတြၢၤ 65 အဆၢဖိ 11. ထါစံးထီၣ်ပတြၢၤ 65 ဆၢဖိ 11, နဒုးကူၣ်ထီၣ်နံၣ်လၢနတၢ်ဂ့ၤအခိၣ်သလုး, နကျဲဧိၤကပူၤဧိၤဒုးလီၤစီၤသိလီၤ. မ့ၢ် နကျဲဧိၤကပူၤဒုးလီၤစီၤသိလီၤ. မုာ်ဒီးဒုးမုာ်ဒိၣ်မးလီၤ. ကစၢ်ယွၤဆၢသ့ဒိၣ်ဘၣ်နီၤ. ပှၤလၢ ကစၢ်ယွၤန့ၣ် ယကစၢ်ယွၤလၢကွၢ်ပှၤ လၢနံၣ်ခီၣ်ထံး တုၤလၢနံၣ်ကတၢၢ်, ထံၣ်လၢကစၢ်ယွၤန့ၣ် တမ့ၢ်တဲကွၢ်ဝဲအီၤနီၤ, ကစၢ်ယွၤန့ၣ်ကွၢ်လီၤပှၤတကးဒံးဘၣ်, အဝဲစိာ်ခီဖျိပှၤစိာ်ပှၤလီၤ. မ့ၢ်ဖးလံာ်စီဆှံတဆၢလၢဝံယၡါယၤ 46 အဆၢဖိ 3 န့ၣ်, ဝံယၡါယၤ 46 အဆၢဖိ 3 န့ၣ် ကစၢ်ယွၤတဲတၢ်ကစိာ်ဘၣ်ဝဲ ဖဲညါလၢပသရၣ်မုၣ်ကဖးန့ၢ်အီၤလီၤ. ဝံယၡါယၤအဆၢဒိၣ် 46 အဆၢဖိ 3, ကနၣ်ယကလုၢ်တက့ၢ်, ယၤကိာ်အပှၤဟံၣ်ဖိ, ဒီးက့ၢ်ပှၤလၢအအိၣ်လီၤတဲာ်လၢအံၣ်စရ့လးအပှၤဟံၣ်ဖိခဲလၢာ်, ပှၤလၢယစိာ်အီၤလၢပှၤအဟၢဖၢပူၤလံၤလံၤ, လၢအဘၣ်တၢ်စိာ်အီၤလၢအမိၢ်အဒၢလီၢ်လံၤလံၤသ့ၣ်ဧၢ. ဖးဆူညါ တုၤလၢ 4 မ့ၢ် ဒီးယမ့ၢ်အဝဲဒၣ် တုၤလီၤသုသးပှၢ်, ဒီးတုၤသုခိၣ်ဝါ ယကစိာ်သုလီၤ. ယဲဒၣ်ယမၤတ့ၢ်, ဒီးယကစိာ်တၢ်, မ့ၢ်မးယကဝံတၢ်ယိးတၢ်, ဒီးယကမၤပူၤဖျဲးတၢ်လီၤ. မ့ၢ် ကစၢ်ယွၤန့ၣ်စိာ်ပှၤ, လၢယဖိသၣ်အခါန့ၣ် ဝဲပသဝီန့ၣ် ဘၣ်တၢ်ဟဲခးအီၤလၢကျိခဲခဲလီၤ. ပှၤဘၣ်အူဝဲဒၣ်ကွဲဘၣ်နီၤ, လၢပသဝီခိၣ်ထီၣ်န့ၣ် ပှၤအူလီၤကွဲဝဲလၢပာ်လီၤ, ပှၤခီၣ်က့ၤ, ပှၤန့ၣ်အူလီၤကွဲ, မ့ၢ်အူလီၤကွဲန့ၣ် ပှၤဃ့ၢ်လီၤ, မ့ၢ်ကပှၤဖိသၣ်န့ၣ် ယဖးတံၢ်ယၤယီၣ်ယၤလီၤ, ယဖးတံၢ်ယၤန့ၣ်စိာ်ယၤယီၣ်ယၤ, ပှၤခးကျိအါ လီၤပျံၤလီၤဖုးအီၤလီၤ. ယဖံဒၣ်န့ၣ်ကျိ, ဖိသၣ်ဘၣ်ချၢဃံဝီလၢယဖံဒၣ်န့ၣ် တၢ်ပှၢ်ဒီးသံဒီးနီၤ, ယဖံန့ၣ်သံတဘျီဒီး, ယၤန့ၣ် ယသးတဆးဒံးဖိန့ၣ် တုၤယဖံသံဒီး ယတဲဘၣ်ယမိၢ်န့ၣ် မိၢ်, ဖံဖံသံလံအဃိန့ၣ် ပကအီၣ်ညၣ်လီၤ, ပကအီၣ်ညၣ်, ယမိၢ်သးဖျိးယၤ, ဒ်ဒီးယလံၤခွါဒၣ်, ဖံအီၤတဲဝဲဒၣ် ယလံၤခွါဒၣ်ကစိာ်ယၤ, ကလဲၤခူၣ်လီၤယၤလၢတၢ်သွၣ်ခိၣ် ခဲကအီၣ်လၢယညၣ် ယမိၢ်သးဖျိးယၤမနုၤ ဖဲတခါန့ၣ် ပဘၣ်လဲၤခီဖျိတၢ်သ့ၣ်တဖၣ်လီၤ. ဖဲတခါန့ၣ် ယဖးတံၢ်စိာ်ယၤ, ဘၣ်နီၢ်နီၢ်န့ၣ် ကစၢ်ယွၤစိာ်ယၤလီၤ. ကစၢ်ယွၤတဲ ယကမ့ၢ်ကစၢ်လၢစိာ်သု, စးထီၣ်လၢသုအိၣ်လၢသုမိၢ်ဟၢဖၢပူၤလံၤလံၤကတၢၢ်န့ၣ် ယကစိာ်သုလီၤ. ဒီးသုခိၣ်ဝါမဲာ်ပိာ်, သုသးပှၢ်ဆၢကတီၢ်ဒၣ်လဲာ်န့ၣ် ယကစိာ်သုလီၤ. ကစၢ်ယွၤကစိာ်ခီဖျိပှၤလီၤ. တုၤကစၢ်ယွၤစိာ်ခီဖျိပှၤန့ၣ် နပျံၤတၢ်မနုၤအလီၢ်လဲၣ်, နအိၣ်လၢကစၢ်ယွၤအလိၤတၢ်န့ၣ် နခီၣ်တဘၣ်တိၢ်လၢၤဘၣ်. You crown the year with your bounty, your bounty. အဝဲန့ၣ်ဖဲန့ၣ် ကစၢ်ယွၤတဲဒၣ်, ကစၢ်ယွၤန့ၣ် မ့ၢ်ကစၢ်ယွၤတဂၤလၢကျၢၢ်ဘၢဝဲဒၣ် ပမုၢ်နံၤမုၢ်သီသ့ၣ်တဖၣ်လၢ အဝဲ generosity, အဝဲအတၢ်မၤဂ့ၤမၤစၢၤပှၤသ့ၣ်တဖၣ်အါမးလီၤ. အဃိန့ၣ် တနွံညါ တဘျီညါန့ၣ် သုဃုထၢလီၤလံာ်စီဆှံအဆၢသ့ၣ်တဖၣ်ဂ့ၤဒိၣ်မး, ကစၢ်ယွၤအိၣ်ဒီး promise လၢကစိာ်ခီဖျိပှၤ လၢကဆိၣ်ဂ့ၤပှၤ လၢကကွၢ်ထွဲပမုၢ်နံၤမုၢ်သီတၢ်လဲၤခီဖျိသ့ၣ်တဖၣ်န့ၣ်လီၤ. ဘၣ်ဆၣ်ဒီး ဘၣ်ဆၣ်ဒီးန့ၣ်အိၣ်ဒံးဒီး ဘၣ်ဆၣ်ဒီးန့ၣ် အနမ့ၢ် Abraham Lincoln အဝဲတဲဝဲဒၣ်ဒ်အံၤ, နမ့ၢ်တပီၢ်ယၢ်လီၤက့ၤနသးဘၣ်န့ၣ် တဘၣ်မုၢ်လၢ်တၢ်လၢကစၢ်ယွၤအိၣ်တၢ်နီတမံၤတဂ့ၤ နမၤတန့ၢ်ဘၣ်ဂ့ၤ. အခဲန့ၣ် ကစၢ်ယွၤဒ်အိၣ်ဒီး promise လၢကဆိၣ်ဂ့ၤပှၤလီၤ. ကကွၢ်ထွဲပမုၢ်နံၤမုၢ်သီ ကလူလီၤဂာ်လီၤအသိသ့ၣ်တဖၣ်လၢပလိၤ ကဆိၣ်ဂ့ၤပှၤအနီၢ်ကီၢ်လီၤ. ဘၣ်ဆၣ်သနာ်က့န့ၣ်ဒီး နမ့ၢ်တပီၢ်ယၢ်လီၤက့ၤနသးဘၣ်န့ၣ် တဘၣ်မုၢ်လၢ်တၢ်လၢကစၢ်ယွၤအိၣ်တၢ်နီတမံၤတဂ့ၤ. ဒီး Abraham Lincoln န့ၣ် အဝဲမ့ၢ်ဝဲဒၣ်သမ္မတ အမဲရကၤကီၢ်ခိၣ် 16 ဂၤတဂၤဘၣ်နီၤ. အဝဲတဲဒၣ်ကဒီးဝဲဒၣ်ဒ်အံၤ, တဲကဒီးဝဲဒၣ် တၢ်မၤလိန့ၢ်တၢ်လၢပတၢ်ကမၣ်န့ၣ် ဂ့ၤန့ၢ်ဒံး တၢ်ပီၢ်ယၢ်လီၤက့ၤသးန့ၣ်လီၤ. တၢ်မၤလိန့ၢ်တၢ်လၢပတၢ်ကမၣ် လၢပမၤတ့ၢ်သ့ၣ်တဖၣ်န့ၣ် ဂ့ၤန့ၢ်ဒံး တၢ်ပီၢ်ယၢ်လီၤက့ၤပသးလီၤ. ပဘၣ်ပီၢ်ယၢ်လီၤက့ၤပသးတကးဒံးဘၣ်, ပကဘၣ်မၤလိန့ၢ်တၢ်လၢ ဘၣ်မနုၤအဃိပဘၣ်လီၤတဲာ်လၢတၢ်လ့ပစီဝဲလဲၣ်. ဘၣ်မနုၤအဃိပမၤဘၣ်တၢ်ကမၣ်ဝဲန့ၣ်လဲၣ်. ပကဘၣ်မၤလိက့ၤတၢ်ဒီး ပကဘၣ်ဘှီက့ၤပသးန့ၣ်လီၤ. ပကဖးဒိကနၣ်သကိးကတိၤဒိ 28 အဆၢဖိ 13, ကတိၤဒိ 28 အဆၢဖိ 13. လံာ်ကတိၤဒိအဆၢဒိၣ် 28 အဆၢဖိ 13, ပှၤလၢအကျၢၤဘၢအတၢ်သရူးကမၣ်န့ၣ် တဘီၣ်ထီၣ်တညီထီၣ်ဘၣ်ဘၣ်. မ့မ့ၢ်ပှၤလၢအတဲလီၤကျဲလီၤ ဒီးညိကွံာ်ဝဲန့ၣ် ကဒိးတၢ်သးကညီၤလီၤ. မ့မ့ၢ်မ့ၢ် ပှၤလၢအကျၢၤဘၢတၢ်ကမၣ်ဒီး တတဲလီၤကျဲလီၤ စူးကွံာ်ညိကွံာ်နီတဘျီဒံး ပှၤဟါန့ၣ် တဘီၣ်ထီၣ်ညီထီၣ်နီတဘျီဘၣ်. ဘၣ်ဆၣ်မ့မ့ၢ်ပှၤလၢအတဲလီၤကျဲလီၤ စူးကွံာ်ညိကွံာ်တဂၤဒီး ကဘီၣ်ထီၣ်ညီထီၣ်ဝဲလီၤ. လံာ်စီဆှံအဆၢသ့ၣ်တဖၣ်လၢကမၤစၢၤဘၣ်မ့ၢ်နီၤ. အဃိန့ၣ် ဒ် Olympic အ motto ဝဲဒၣ်အသိးန့ၣ် တနံၤညါပကထီန့ၢ်ဒံး လၢမုၢ်ဂၤကတနံၤ, ပကမၤချ့ထီၣ်န့ၢ်ဒံးမုၢ်ဂၤကတနံၤ, ပကဆူၣ်ထီၣ်န့ၢ်လၢမုၢ်ဂၤကတနံၤ, အန့ၣ်မ့ၢ်တၢ်ဟ့ၣ်ကပၤစ့ၢ်ကီးန့ၣ်လီၤ. ဒီးလၢနီၢ်သးတကပၤန့ၣ် ပကဘၣ်မၤထီထီၣ်ပတၢ်အိၣ်မူဂ့ၤအီၤလီၤ. ဖုသရၣ်ဒိၣ်မူလၢာ်န့ၣ် ယဲယဖးလံာ်အါအံၤလီၤ, ယဖးလံာ်ဒီးအဝဲကွဲးတၢ်အိၣ်ဆူၣ်အိၣ်ဆူၣ်န့ၣ်မ့ၢ်နီၤ. အဝဲတဲဝဲဒၣ်တၢ်လဲၤလၢအမဲရကၤတဘျီ, တၢ်လၢထီၣ်လၢတၢ်တဘျီမ့ၢ်အိၣ် ပကထၢလဲၣ်တၢ်မ့ၢ်နီၤ. တၢ်လၢထီၣ်လၢတၢ်ဖးဒိၣ်န့ၣ်အဖီခိၣ်န့ၣ် တၢ်ကွၢ်လီၤလၢတၢ်ဖီလာ်န့ၣ် တၢ်ထံၣ်သိလ့ၣ်မီထိၣ်ခါသ့ၣ်တဖၣ်န့ၣ် အိၣ်ဒၣ်ထဲထီၣ်တၢၢ်ဖိတဖျၢၣ်လီၤ. ပှၤကညီဖိဒီးထဲထီၣ်တၢၢ်ဖိဒီးဝဲဒၣ် အဝဲဟ့ၣ်ဘၣ်တၢ်မၤလိဒ်လဲၣ်န့ၣ် တုၤနဘူးထီၣ်ဒီးကစၢ်ယွၤန့ၣ် နကထံၣ်ဟီၣ်ခိၣ်ဖိဆံးဆံးဖိလီၤက့ၤဒၣ် မ့ၢ်တၢ်ဝဲန့ၣ် တၢ်အဲၣ်ဟီၣ်ခိၣ်န့ၣ် တဘၣ်အိၣ်ဒီးပှၤဘၣ်နီၤ. ဝဲပတအိၣ်မူလၢဟီၣ်ခိၣ်ကျဲလီၤထူလီၤယိာ်ဘၣ်. ပှၤလၢအဲၣ်ဟီၣ်ခိၣ်န့ၣ် ကစၢ်ယွၤတၢ်အဲၣ်တအိၣ်လၢအပူၤဘၣ်. အဃိန့ၣ် ဖုစရၣ်မူလၢာ်တဲဒၣ် တၢ်လၢထီၣ်လၢတၢ်ဖးခီၣ် တၢ်ဖးထီသ့ၣ်တဖၣ်န့ၣ် တၢ်ထံၣ်လီၤက့ၤဟီၣ်ခိၣ်ဆံးဆံးဖိလီၤ. ဖုသရၣ်ဒိၣ်ထွ့မီၣ်ယဲၢ် လၢအိၣ်လၢပသံၣ်ညါခီ လံာ်စီဆှံအနီၢ်ကဲ commissioner တဘျီလီၤ. ဖုစရၣ်ဒိၣ်ထွ့မီၣ်ယဲၢ် ကကဲကၠိခိၣ်လၢကီၢ်ပသံၣ်မီမး အဝဲတဲဝဲဒၣ်ဒ်အံၤ, အဝဲဟ့ၣ်တၢ်အဒိတခါ, ပှၤတနီၢ်ကဘီယူၤလၢ အနီၢ်တၢ်ဖးဖီနီၤ. ဖဲန့ၣ်န့ၣ် ယူၤဝဲတဒုန့ၣ် ဟဲနုာ်လီၤမၤတံာ်တာ်ကဘီယူၤ အစဲးဖီကဟၣ်သ့ၣ်တဖၣ်န့ၣ် အဝဲအိၣ်လၢအမဲာ်ညါန့ၣ် အဝဲထံၣ်ဝဲဒၣ် တၢ်တခါန့ၣ် နီၢ်ဟးလီၤဝဲတညီ, ကဖီၣ်ဝဲဖီၣ်ဝဲတညီ, တၢ်ကအ့ၣ်ဝဲဒၣ် wire သ့ၣ်တဖၣ်, ဓာတ်ကြိုးသ့ၣ်တဖၣ်န့ၣ် တၢ်ကဘီယူၤကလီၤတဲာ်လီၤ. အဝဲဆိကမိၣ်တဘၣ် ဖီၣ်ဖီၣ်တန့ၢ်ဟီဘၣ်, တၢ်တဒုန့ၣ်ဟးအ့ၣ်တၢ်ဆူဆူအီၤနီၤ. တဆံအဝဲ ဘိးဘၣ်သ့ၣ်ညါဝဲလၢခဲန့ၣ် ပကထီၣ်ဆူတၢ်ဖီခိၣ်လီၤ. ပကထီၣ်လၢကလံၤတအိၣ်အလီၢ်နီၤ. အဃိန့ၣ် သုဝဲ သုကဘၣ်သး oxygen ကိးဂၤဒဲးလီၤ. ပကပာ်လီၤသု oxygen လီၤ. အဝဲဒုးလီၤစဲၤဝဲဒၣ် oxygen သ့ၣ်တဖၣ် အဝဲသနာ်က့န့ၣ် ထီလီၤဝဲဒၣ် oxygen လၢအနါစ့, ကထီၣ်လၢတၢ်ဖီခိၣ်န့ၣ်န့ၣ် ကလံၤတအိၣ်လၢၤဘၣ်. ကလံၤတအိၣ်တဘျီဃီန့ၣ် ယူၤဖိတဒုသးတပၢၢ်လၢၤဘၣ်. ယူၤဖိတဒုဘၣ်တဟ့ၣ် oxygen ဘၣ်. ကလံၤတအိၣ်လၢၤဘၣ် ယူၤဖိတဒုန့ၣ်သံလီၤ. ပဝဲသ့ၣ်တဖၣ် ပမ့ၢ်ပတၢ်အိၣ်မူ ပမ့ၢ်မၤထီထီၣ်ဆူကစၢ်ယွၤအအိၣ်, ပမ့ၢ်သုးထီၣ်ပတၢ်အိၣ်မူ ဘူးဒီးကစၢ်ခရံာ် အါလီၤအါလီၤန့ၣ် ဟီၣ်ခိၣ်မၤနၢၤပှၤတန့ၢ်ဒံးဘၣ်. ဟီၣ်ခိၣ်မၤနၢၤပှၤမ့ၢ်တန့ၢ်န့ၣ် အဝဲပတၢ်အိၣ်မူန့ၣ် ကဘၣ်ဆိၣ်ဂ့ၤသပှၢ်ကတၢၢ်လီၤ. အဝဲန့ၣ် ပကဘၣ်မၤထီထီၣ်ပတၢ်အိၣ်မူလၢ 2023 နံၣ်ဝဲန့ၣ် ပကဆၢကတီၢ်လၢပအိၣ်မူခဲအံၤန့ၣ် အၢဝဲသီဝဲ မ့ၣ်ၡံယၤ ဟဲပၢၢ်ထီၣ်အသီသ့ၣ်တဖၣ်အါမးလီၤ. ခဲလၢအံၣ်စရ့လးန့ၣ် ကီၢ်အံၣ်စရ့လးခဲန့ၣ် မ့ၣ်ၡံယၤဟဲပၢၢ်ထီၣ်အသီတဂၤ တၢ်ဘူၣ်တၢ်ဘါအခိၣ်နၢ်သ့ၣ်တဖၣ် တူၢ်လိာ်အီၤဒ်မ့ၣ်ၡံယၤအသီတဂၤ, တၢ်လၢပှၤယူဒၤဖိဒ်န့ၣ် ကွၢ်လၢ်ဝဲဒၣ်မ့ၣ်ၡံယၤ တုၤခဲန့ၣ်တဟဲနီတဘျီအဃိန့ၣ် ခဲပှၤဟဲပၢၢ်ထီၣ်တဂၤ, ပှၤန့ၣ်ခဲအသးကိၢ် 32 နံၣ် 33 နံၣ်ကတဘၣ်, ပှၤဝဲန့ၣ်အမံၤအီၤယကိးတဘၣ်, ပှၤဝဲန့ၣ်န့ၣ် အဝဲဒ့ piano ဒီးသ့အီၤလီၤ. အဝဲနၢ်ပၢၢ်လံာ်စီဆှံ Torah, Torah သ့ၣ်တဖၣ်နၢ်ပၢၢ်အါမး, ပှၤတဂၤန့ၣ်န့ၣ် အဝဲ ခဲပှၤပာ်အီၤလၢ မ့ၣ်ၡံယၤ ပှၤတူၢ်လိာ်အါမး, ဒီးဘၣ်တဘၣ်ဆူမဲာ်ညါတ term န့ၣ် အဝဲကကဲလီၤ prime minister ကတဘၣ်, မ့ၢ်ကဲလီၤ ကိတိာ်ခိၣ်ကျၢၢ်ဒံးဝဲန့ၣ် ကပၢတၢ် မ့ၢ်ကပၢဟီၣ်ခိၣ်ဒီဘ့ၣ်ညါ ပတဲတဘၣ်အီၤ, မ့မ့ၢ် antichrist ပတဲလၢပှၤလၢထီဒါခရံာ်ဒီး ပတဲလၢကစၢ်ခရံာ်ဟဲလီၤဆူတဘျီဘူးထီၣ်လံ, တမံၤတမံၤန့ၣ် ပတဲတဘၣ်အီၤ, ပှၤတဂၤန့ၣ် ကဟဲပၢၢ်ထီၣ်လံ, ကပၢဟီၣ်ခိၣ်ဒီဘ့ၣ်ညါ ပတဲတဘၣ်ဘၣ်. အဃိန့ၣ် end times တၢ်ဆၢကတီၢ်ကကတၢၢ်ဘူးထီၣ်လံ, ဖဲန့ၣ်ပကဘၣ်, အဃိန့ၣ် လံာ်အ့းဖ့းစူး 5 အဆၢဖိ 16 စံးဝဲဒၣ်, ကဲ, ဖိဒိၣ်မုၣ် တၢ်လံၤမုၣ်တၢ်ဖးဝဲနၤ, အ့းဖ့းစူး 5 အဆၢဖိ 16. ဝ့ၢ်က့အဆိကတီၢ်တက့ၢ်. အဂ့ၢ်ဒ်အံၤ, မုၢ်နံၤတဖၣ်န့ၣ် မ့ၢ်အအၢအသီလီၤ. မ့ၢ်ဖဲန့ၣ် မ့ၣ်ၡံအၤဟဲပၢၢ်ထီၣ်လၢ Russia, မ့ၣ်ၡံအၤဟဲပၢၢ်ထီၣ်လၢ တရူးမုၢ်တဂၤန့ၣ်လီၤ. လၢ China ကဲတရူးမုၢ်န့ၣ် ကဲပှၤတဲလဲၤဆူ New York လဲၤအိၣ်လၢအမဲရကၤဂ့ၤဒၣ် တရူးမုၢ်န့ၣ်သနာ်က့န့ၣ် ပှၤပာ်အီၤလၢ အနဝကစၢ်ယ့ၣ်ၡူးခရံာ်ဟဲလီၤအံၤမ့ၢ်နီၤ, ကစၢ်ယ့ၣ်ၡူးခရံာ်ဟဲလီၤ, ဒီးအဝဲဟဲလီၤလၢပှၤပိာ်မုၣ်အက့ၢ်အဂီၤဂ့ၤဒၣ်. ကဲန့ၣ် တရူးမုၢ်န့ၣ် ပှၤပာ်အီၤလၢ မ့ၣ်ၡံအၤ, လၢ Russia တဂၤဒုး တဲတဘၣ်လၢၤဘၣ်. ခဲန့ၣ် တၢ်ဟဲထီၣ်မျိုးမျိုး မုၢ်နံၤမုၢ်သီသ့ၣ်တဖၣ် အၢဝဲသီဝဲလီၤ, ဝံဘျၣ်သရၣ်ဘျၣ်သ့ၣ်တဖၣ်ဟဲပၢၢ်ထီၣ်အါမး, ဒီးမူခိၣ်မူလိၤသ့ၣ်တဖၣ် တၢ်ဘၣ်လီၢ်ဘၣ်စးအါမး, တၢ်ကီတၢ်ခဲလၢပှၤကညီဒုးအိၣ်ထီၣ်သ့ၣ်တဖၣ်အါမး, တၢ်ဒုးတၢ်ယၤသ့ၣ်တဖၣ်, တၢ်သကဲးပဝးသ့ၣ်တဖၣ် လီၤရၢၢ်လီၤစၢၤအါမးလီၤ. မုၢ်နံၤမုၢ်သီလၢပအိၣ်မူခဲန့ၣ် အၢဝဲသီဝဲဒိၣ်မးအဃိသတးဒီး ပဝဲသ့ၣ်တဖၣ် ပကဘၣ်ပှ့ၤက့ၤတၢ်ဆၢကတီၢ်လီၤ. တၢ်လၢတၢ်ဆၢကတီၢ်န့ၣ် ပပှ့ၤက့ၤသ့ဧါ, သ့လီၤ, သ့လီၤ. အဒိန့ၣ် ယဲယကလဲၤလၢရခၢၣ်ကီၢ်, ယမ့ၢ်လဲၤလၢသိလ့ၣ်န့ၣ် ယကဘၣ်လဲၤသၢသီကျဲ, ဘၣ်မနုၤအဃိလဲၣ် ယလဲၤလၢကျဲန့ၣ် ပှၤကစဲးယၤ, ယကဘၣ်စံၣ်လီၤ ပှဲၤသီပှဲၤဘျီလၢကဲတဘၣ်ဘၣ်. တဘၣ်တဘၣ် ယကဘၣ်မံဖဲလၢကျဲ ယကဘၣ်မၤမနုၤလဲၣ်, ယကဘၣ်လဲၤသၢသီအစါန့ၣ် ယလၢယတၢ်ပှ့ၤက့ၤတၢ်ဆၢကတီၢ်န့ၣ် ယမ့ၢ်ပှ့ၤကဘီယူၤလဲၤမး ယလဲၤဆူ စစ်တွေန့ၣ် ယလဲၤဘၣ်ဒၣ် 55 မံးနံးလီၤ. ပပှ့ၤက့ၤတၢ်ဆၢကတီၢ်န့ၣ်မ့ၢ်နီၤ, တၢ်ဆၢကတီၢ်ပကသူအီၤလၢအဘျုးအဖှိၣ်ကအိၣ်န့ၣ် ပပှ့ၤက့ၤသ့လီၤ. အဃိန့ၣ် Olympic, Olympic အ motto လၢခဲတခါန့ၣ် ပှၤကဲဒၣ် togetherness, together လၢတၢ်လိာ်ခိၣ်လိာ်ကွဲန့ၣ် အဝဲသ့ၣ်မ့ၢ်ကပာ်ဖှိၣ်ဟီၣ်ခိၣ်ဒီဘ့ၣ်ညါ ထါစံးထီၣ်ပတြၢၤ 133, ပဃ့ကညးလၢ ဖိဒိၣ်မုၣ်ကဖးကဒီးဘၣ်မ့ၢ် ဒီပုၢ်ဝဲၢ်အိၣ်ဝဲဆိးဝဲလၢအသးတဖျၢၣ်ဃီအံၤ, ဂ့ၤဆံးဒိၣ်လဲၣ်, ဒီးမုာ်ဆံးဒိၣ်လဲၣ်, ဆံးဒိၣ်လဲၣ်န့ၣ် ကွၢ်ကွၢ်တက့ၢ်. မၤသးဒ်သိလုာ်ဒိၣ်ပှ့ၤဒိၣ်အိၣ်လၢအခိၣ်, လၢအယွၤလီၤပၢၢ်လၢအခၣ်ဆူၣ်, စီၤအၤဟရိၣ်အခၣ်ဆူၣ်, လၢအယွၤလီၤပၢၢ်လၢအဆ့အခီၣ်ထံးအသိးန့ၣ်, မၤသးဒ်ကစၢၢ်ဃ့ရမိၣ်အပစီထံလၢအလီၤဘၣ်လၢစံယိၣ်အကစၢၢ်ကလိအလိၤအသိးန့ၣ်လီၤ. အဂ့ၢ်ဒ်အံၤ, ယွၤမၤလိာ်တၢ်ဆိၣ်ဂ့ၤ တၢ်မူအထူအယိာ်ဖဲန့ၣ်လီၤ. တၢ်ရ့ဒိၣ်မး, ဒီပုၢ်ဝဲၢ်အိၣ်ဝဲဆိးဝဲလၢသးတဖျၢၣ်ဃီနီၤ, ဖဲန့ၣ် တၢ်ဆိၣ်ဂ့ၤဆိၣ်ဝါ တၢ်မူအထူအယိာ်ဖဲန့ၣ်လီၤ. အဃိန့ၣ် Olympic အတၢ် motto တခါသနာ်က့န့ၣ် ပကြၢးမၤလိန့ၢ်ဒၣ်အီၤလီၤ, togetherness နီၤ, together ပကအိၣ်လၢသးတဖျၢၣ်ဃီ, 2023 နံၣ်ဝဲန့ၣ် ပတၢ်အိၣ်ဖှိၣ်သ့ၣ်တဖၣ် ပအိၣ်လၢသးတဖျၢၣ်ဃီ, ပကပာ်ဖှိၣ်လီၤပသးတုၤ ဒီပုၢ်ဝဲၢ်အိၣ်ဝဲဆိးလၢသးတဖျၢၣ်ဃီ, ဂ့ၤဆံးဒိၣ်လဲၣ် ဒီးပကဘၣ်ဆၢဒိးန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါလၢနံၣ်သီလါသီဝဲန့ၣ်ဒ်ဂ့ၤလီၤ. ဘၣ်ဆၣ်သနာ်က့န့ၣ် တၢ်ဆိၣ်ဂ့ၤဆိၣ်ဝါန့ၣ် အိၣ်ဝဲဒၣ်ခံကလုာ်, ယထံၣ်ဒ်န့ၣ်မ့ၢ်နီၤ, တၢ်ဆိၣ်ဂ့ၤဆိၣ်ဝါ လၢပကတဲလၢ temporary blessing, တၢ်ဆိၣ်ဂ့ၤဆိၣ်ဝါတစိၢ်တပနၢ်ဧိၤ, တစိၢ်တလီၢ်ဧိၤသ့ၣ်တဖၣ်, အခဲန့ၣ် ပှၤဟီၣ်ခိၣ်ဖိလၢသးလီဝဲတၢ်န့ၣ် အါမးလီၤ. တၢ်ဆိၣ်ဂ့ၤ တၢ်ဆိၣ်ဂ့ၤ, ဘၣ်ဆၣ်သနာ်က့တၢ်ဆိၣ်ဂ့ၤလၢမ့ၢ်တၢ်တစိၢ်တလီၢ်ဘၣ်နီၤ, တၢ်ဆိၣ်ဂ့ၤအဂၤတခါန့ၣ် eternal blessing, တၢ်ဆိၣ်ဂ့ၤဆိၣ်ဝါလီၤထူလီၤယိာ် စိၤစိၤဃၣ်ဃၣ်ဝဲတကလုာ်အီၤလီၤ. နီၢ်ပကြၢးဆၢမုၢ်န့ၢ်သးလီဘၣ် တၢ်ဝဲတခါဘၣ်နီၤ, တၢ်ဆိၣ်ဂ့ၤဆိၣ်ဝါလီၤထူလီၤယိာ် ကျိၣ်စ့တၢ်ထူးတၢ်တီၤ ဟံၣ်ဒူၣ်ဃိကျီသွါ တၢ်လီၢ်တၢ်လၤ တၢ်အိၣ်ဆူၣ်အိၣ်ချ့န့ၣ် တမ့ၢ်တၢ်လီၤထူလီၤယိာ်ဘၣ်. တၢ်န့ၣ် တၢ်မံၤဟူသၣ်ဖျါသ့ၣ်တဖၣ်တဂၢၢ်တကျၢၤဘၣ်. မူခိၣ်ကလံၤသီၣ်ဂီၤ, မ့ၣ်အူဖးဆါမၤဟးဂီၤသ့ညီညီလီၤတၢ်သ့ၣ်တဖၣ်န့ၣ်, မူခိၣ်ကလံၤသီၣ်ဂီၤ, မ့ၣ်အူဖးဆါတၢ်ဒုးတၢ်ယၤထံဒိၣ်နိယွၤ, တၢ်တဖၣ်အံၤန့ၣ် နမ့ၢ်မၤန့ၢ်တၢ်ဆိၣ်ဂ့ၤဆိၣ်ဝါကျိၣ်စ့အါသနာ်က့န့ၣ်, ဃါဃုာ်သးဒီးတၢ်သဘံၣ်ဘုၣ်သ့ၣ်တဖၣ် နတၢ်တမုာ်ဘၣ်, တၢ်သူၣ်မံသးမုာ်တအိၣ်ဘၣ်. ဘၣ်ဆၣ်နမ့ၢ်မၤန့ၢ် တၢ်ဆိၣ်ဂ့ၤဆိၣ်ဝါမ့ၢ်စှၤသနာ်က့ မ့ၢ်ဟဲလၢကစၢ်ယွၤန့ၣ်, တၢ်သူၣ်မံသးမုာ်အိၣ်ဒီးနၤ, ဒီးနသးကမုာ်ကခုၣ်ဝဲဒၣ် peace ဘၣ်နီၤ, peace နမၤန့ၢ် peace ဒီးတၢ်ခုသးခုအမ့ၢ်အတီန့ၣ်လီၤ. အဃိန့ၣ် ဆၢမုၢ်န့ၢ်ဘၣ်သးလီဘၣ် တၢ်ဆိၣ်ဂ့ၤလီၤထူလီၤယိာ်အါန့ၢ်ဒံး တၢ်ဆိၣ်ဂ့ၤဆိၣ်ဝါတစိၢ်တလီၢ်သ့ၣ်တဖၣ်ဘၣ်နီၤ. ခဲတၢ်ဆိၣ်ဂ့ၤဆိၣ်ဝါလီၤထူလီၤယိာ် လၢအမ့ၢ်ဝဲဒၣ်ဒီးတၢ်မူထူယိာ်ဒီး ပကဘၣ်ဆၢမုၢ်န့ၢ်သးလီဘၣ်နီၤ. တၢ်မူထူယိာ်ဟဲလၢကစၢ်ခရံာ်, တၢ်ပျၢ်ပတၢ်ဒဲးဘးသ့ၣ်တဖၣ်, ဒီးတၢ်ကဲထီၣ်ကစၢ်ယွၤအဖိသ့ၣ်တဖၣ်, တၢ်ကဲထီၣ်ပှၤန့ၢ်ဘၣ်သါတၢ် heir သ့ၣ်တဖၣ်, မ့ၢ်ဝဲတနံၤန့ၣ် ပကကဲထီၣ်ကစၢ်ယွၤအပှၤန့ၢ်ဘၣ်သါတၢ်သ့ၣ်တဖၣ်, ပကဒိးန့ၢ်ဘၣ်သးတၢ်ဃူတၢ်ဖိး, ပကဒိးန့ၢ်ဘၣ်တၢ်အဲၣ်တၢ်ကွံဟဲလၢကစၢ်ယွၤ, မူခိၣ်ဘီမုၢ်, ဝ့ၢ်ယရူၤၡလ့ၣ်အသီသ့ၣ်တဖၣ် ပကဘၣ်ဆၢမိၣ်န့ၢ်သးလီလၢပကမၤန့ၢ်ဘၣ်တၢ်လီၤထူလီၤယိာ်, တၢ်ဆိၣ်ဂ့ၤဆိၣ်ဝါလီၤထူလီၤယိာ်သ့ၣ်တဖၣ်မ့ၢ်နီၤ, တၢ်ဂံၢ်တၢ်ဘါသ့ၣ်တဖၣ်အါမးလီၤ. အဃိန့ၣ် ပကက့ၤအိၣ်ဘၣ်ဒီးကစၢ်ယွၤဝဲန့ၣ် ပကဘၣ်မုၢ်လၢ်တၢ်ဝဲန့ၣ်, ပကက့ၤအိၣ်ဘၣ်ဒီးကစၢ်ယွၤလီၤထူလီၤယိာ်, ယစိာ်တၢ်မနုၤမးတန့ၢ်ဘၣ်. ညါခီယရ့လိာ်ယသးဒီးတံၤသကိးလၢမ့ၢ်ဝဲဒၣ်ပဒိၣ်ကၠီၡဝါ, ပဒိၣ်ကၠီၡဝါန့ၣ် အဝဲလဲၤတ့ဖဲတီအူလီၤ. ပှၤဝဲန့ၣ် ဟံၣ်ဃီအါမး, အဝဲမ့ၢ်ဝဲဒၣ် company ပိုင်ရှင်တဂၤမ့ၢ်နီၤ, owner တဂၤလီၤ ပှၤဝဲန့ၣ်, ပှၤဝဲန့ၣ် အတၢ်ထူးတၢ်တီၤအါမး ဟံၣ်ဃီသ့ၣ်တဖၣ် ဘၣ်ဆၣ်သနာ်က့န့ၣ် တုၤကစၢ်အဆၢကတီၢ်ဘၣ်လၢကစၢ်ယွၤကိးက့ၤအီၤန့ၣ် ပလီၢ်ကီဘၣ်ဒိၣ်မးလီၤ ပှၤတဂၤန့ၣ်, အဝဲမၤသကိးတၢ်လီၤယၤအီၤနီၤ, ပလီၢ်ကီဘၣ် ဘၣ်ဆၣ်သနာ်က့န့ၣ် အဝဲ ကစိာ်တၢ်မနုၤမးတန့ၢ်ဘၣ်. အဃိန့ၣ် ပကဘၣ် ယဲယထံၣ်လၢ ပသးန့ၣ်ကဘၣ်စဲဘူးဒီးတၢ်လီၤထူလီၤယိာ် ခဲပဃ့ၢ်တၢ်ခဲအံၤန့ၣ်, အဃိန့ၣ် ပှၤတကွဲးဒၣ် နတၢ်ဃ့ၢ်ပြၢလၢဟီၣ်ခိၣ်ချၢဝဲန့ၣ်, နဃ့ၢ်ပြၢတၢ်အခါန့ၣ် နဘၣ်ကွၢ်စိဃီတၢ်ဆူတၢ်လီၤထူလီၤယိာ်အဆၢကတီၢ်လီၤ. Run the race with eternity in view. နဃ့ၢ်ပြၢတၢ်ဝဲန့ၣ် ကွၢ်စိဃီတၢ်လၢ တၢ်လီၤထူလီၤယိာ်အဆၢကတီၢ်တက့ၢ်. ခဲပဃ့ၢ်တၢ်ကိးဂၤဒဲးလီၤ. ပကဘၣ်ကွၢ်တၢ်လီၤထူလီၤယိာ် ကဟဲဘူးထီၣ်လံ, ကတုၤလၢပဂီၢ်ဘူးထီၣ်လံ. ပသးကစဲဘူးဒီးတၢ်ဆိၣ်ဂ့ၤလီၤထူလီၤယိာ်သ့ၣ်တဖၣ်ဘၣ်နီၤ, ပကဆၢမုၢ်လၢ်တၢ်သ့ၣ်တဖၣ်တက့ၢ်. အဃိန့ၣ် ယဲယထံၣ်လၢ တၢ်ကတိၤလၢခံအီၤန့ၣ် ပဝဲခိၣ်နၢ်သ့ၣ်တဖၣ် ပမ့ၢ်တပာ်ထီၣ်ထီပသး, ပမ့ၢ်တဃုပဘျုးဒၣ်ဝဲ, အဲၣ်ဒိးတၢ်စိတၢ်ကမီၤ ဒီးဟ့ၣ်ပှၤဂၤတၢ်အလီၢ်, ဟ့ၣ်ပှၤဂၤလၢ ကကဲခိၣ်ကဲနၢ်, မ်ပသုတကဲတၢ်ခိၣ်တၢ်နၢ် တနဲၣ်နဲၣ်တဂ့ၤ ဆီၣ်လီၤပသးတစဲးဖိန့ၣ်, ပမ့ၢ်အိၣ်ဒီးတၢ်ဆီၣ်လီၤသးတစဲးဖိန့ၣ်, တၢ်ဖံးတၢ်မၤကဘၣ်လီၢ်ဘၣ်စး ကလဲၤထီၣ်လဲၤထီဝဲဒၣ် အါမးန့ၣ်လီၤ. ဖဲခိၣ်နၢ်တနီၤနီၤန့ၣ် ပထံၣ်ဘၣ်လၢ တအဲၣ်ဒိးပျဲပှၤဂၤ မၤတၢ်လၢအလီၢ်လၢၤဘၣ်. အဲၣ်ဒိးဟ့ၣ်စိဟ့ၣ်ကမီၤတနဲၣ်နဲၣ်, ဃုဒၣ်ဘျုးဒၣ်ဝဲ ပာ်ထီၣ်ထီသး, အဲၣ်ဒိးတၢ်စိတၢ်ကမီၤအဃိန့ၣ် တၢ်ဖံးတၢ်မၤထဲကြၢးဒိၣ်ထီၣ်န့ၣ် တကဲတဒိၣ်ထီၣ်ဘၣ်. ဘၣ်ယိၣ်ထဲပှၤခံန့ၣ်လီၤဆ့ၣ်နီၤ, ဘၣ်ယိၣ်ထဲပှၤလၤကပီၤကဒိၣ်န့ၢ်အီၤ, ဘၣ်ယိၣ်ထဲကဘၣ်ပျဲပျၢ်တၢ်စိတၢ်ကမီၤအဃိန့ၣ် ဘၣ်ဒိဘၣ်ထံး ထံကီၢ်တဘ့ၣ်ဘၣ်တဘ့ၣ် ဘၣ်ဒိဘၣ်ထံးစ့ၢ်ကီး တၢ်သးခုကစီၣ်ဘီမုၢ်တၢ်သးခုကစီၣ်ဝဲဒၣ်န့ၣ်လီၤ. အဃိန့ၣ် လၢခံကတၢၢ်ယအဲၣ်ဒိးတဲဒ်လီၤ, Make your life higher and stronger and faster than last year. ဒုးကဲထီၣ်နတၢ်အိၣ်မူလၢကထီန့ၢ်ဒံးမုၢ်ဂၤကတနံၤ, ကဆူၣ်န့ၢ်ဒံးမုၢ်ဂၤကတနံၤ, ကချ့န့ၢ်ဒံးမုၢ်ဂၤကတနံၤတက့ၢ်. မ်ဆၢဒိၣ်ဆၢသၢန့ၣ် အစီၣ်န့ၢ်သု ကစၢ်ယွၤတၢ်ဆိၣ်ဂ့ၤဆိၣ်ဝါအါအါဂီၢ်န့ၣ် မ့ၢ်တၢ်ဆၢဂ့ၤဆၢဝါလီၤ. ကဲတၢ်ဆၢကတီၢ်ဆိလၢာ်ဘၣ်ယၤဒီး မ့မ့ၢ်သ့ၣ်သုကွၢ်သုဒီးတၢ်အိၣ်ဒံးဧါန့ၣ် တၢ်လၢ Bible study အီၤန့ၣ် တၢ်သံကွၢ်သံဒီးသ့အီၤလီၤ.